ကဲ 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 ဟါလၢအဂ့ၤကိးဂၤဒဲးနၤနီၤ, ဒီပုၢ်ဒီဝဲၢ်မုၢ်အါဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါဒုး ပဟဲတိၢ်နီၣ်လိာ်သးဒီး YA Karen Hate Story ဒီးလံနၤနီၤ. ပှၤနၤဒီပုၢ်ဒီဝဲၢ်သ့ၣ်လီၤမၢ်တၢ်ဒုးတသီခံသီယဲၢ်နၤနီၤ, တၢ်ဖံးတၢ်မၤသ့ၣ်လဲၤအါတစဲးဖိနၤနီၤ, ဝံသးစူၤလီၤမၤတဘၣ်ဘၣ်. တၢ်တဟါညါအံၤဟီဒီး ယအဲၣ်ဒိးဟဲတဲဘၣ်ဃးဂုာ်ဒီပုၢ်ဒီဝဲၢ်လၢ မိၤဆိဖုဝံကုၢ်နီၣ်ဂံၢ်သၢကူာ်ဒီးနၤနီၤ. မ့ၢ်ဘၣ်ဆၣ်ဒၣ်လၢမိၤဆိဖုဝံကုၢ်နီၣ်ဂံၢ်သၢကူာ်ဒီး ပှၤနၤဒီပုၢ်ဒီဝဲၢ်သ့ၣ်နၤနီၤ, ဘၣ်ဆၣ်လၢမိၤဆိဖုဝံကုၢ်အဂ့ၢ်အကျိၤ နီၣ်ဂံၢ်သၢကူာ်ဒီး ကတၢၢ်ဝဲဒၣ်ဖဲအံၤလီၤနၤနီၤ. မ့ၢ်ဘၣ်ဆၣ်လၢနီၣ်ဂံၢ်လွံၢ်ကူာ်ယဲၢ်ကူာ်ဒုးတအိၣ်လၢၤဘၣ်နၤနီၤ. ခံမံၤတမံၤဟီဒီး အဲၣ်ဒိးတဲဘၣ်သးလၢဒီပုၢ်ဒီဝဲၢ်ဟဲနုာ်လီၤကနၣ်တၢ်သ့ၣ်တဖၣ်ဒီး နသုသးပ့ၤနီၣ်ဘၣ်လၢနီတဂၤတဂ့ၤ လၢဟ့ၣ်ဂံၢ်ဟ့ၣ်ဘါနၤနီၤ, ကိး like ကိး share ကိး subscribe ကိးတံာ်တာ်သ့ၣ်တဖၣ်န့ၣ် သးပ့ၤနီၣ်ဘၣ်လၢနီတဂၤတဂ့ၤနၤနီၤ. တမံၤဂ့ၤတမံၤဂ့ၤ ခီဒုဒီး ပတမၤယံာ်မၤနီၢ်ပသးလၢၤဘၣ်နၤနီၤ. ပကလဲၤလၢမိၤဆိဖုဝံကုၢ်နီၣ်ဂံၢ်သၢကူာ်န့ၣ်လီၤနၤနီၤ. ပှၤတၢ်တဲဝဲခဲန့ၣ်တဘျီန့ၣ် ပှၤမိၤဆိဖုဝံကုၢ်န့ၣ်ဒီး အဒူဖိသဝီဖိသ့ၣ်တဖၣ်န့ၣ် ပှၤကဟးက့ၤပၠီဃီၤဝဲလၢပနၢကျ့ခိၣ်တၢ်လီၢ်န့ၣ်နၤ. ပှၤဟးက့ၤဝဲဒၣ်န့ၣ် ဟးက့ၤ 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 ဟးက့ၤဝဲ ပှၤတဲဝဲဒၣ်တၢ်ဘၣ်ဟးက့ၤမံတ့ၢ်လၢကျဲန့ၣ် အိၣ်ညါ အိၣ်ညါတသီခံသီညါယဲၢ် တၢ်တဲဝဲဒၣ်တၢ် မ့ၢ်လၢနလဲၤနကစၢ်တဂၤသ့ၣ်ပတၢ် နီၢ်တဂၤဒုး နီၢ်တဂၤပှ့ၤတဘိဒုးတၢ် နလဲၤဖျီက့ၤဖျီတၢ် နပၠီထီၣ်ပၠီလီၤ ဒီးဖိဒီးလံၤပုၢ်ဒံၣ်ကၠီဖိလီၤစုလီၤစဲးယဲၢ်ဘျီ ပှၤတၢ်ဟးက့ၤလၢကျဲန့ၣ် တၢ်ကတ့တၢ်အိၣ်ညါတနၤခံနၤယဲၢ်နၤ တဲဝဲတၢ်ဘၣ်ဟးက့ၤမံလၢကျဲန့ၣ် ခဲဘျီဒီးဟးက့ၤမံဝဲတနၤခံနၤလီၤဒီး ပှၤပမ့ၢ်တဲလၢဖုၣ်န့ၣ် ဟးက့ၤတုၤဃီၤဝဲဒၣ်လၢပနၢကျ့ခိၣ်တၢ်လီၢ်န့ၣ်ယဲၢ်နၤ. ဟးက့ၤတုၤပနၢကျ့ခိၣ်တၢ်လီၢ်လီၤ ပှၤမိၤဆိဖုကုၢ်န့ၣ်တဲ ပှၤ ဒိၣ်ဖုသ့ၣ်ဧၢ တဲဝဲဒၣ် အံၤဒုးပှၤတၢ်လီၢ်တလိၣ်လီၤနၤ ဟးက့ၤတုၤဒုး ပကဘၣ်ဆးလီၤဆးလီၤကျဲ တၢ်လီၢ်လိၣ်လီၤ အံၤ ဘၣ်ပာ်ဂၢၢ်ပာ်ကျၢၤပဒူသဝီခဲနီတကၠိၢ်တလီၢ် ပကတဲခဲတကၠိၢ်တလီၢ်လီၤမး တဲဝဲဒၣ် မ့ၢ်သ့မ့ၢ်ဘၣ် ပအိၣ်မ့ၢ်မုာ်အိၣ်မ့ၢ်ယုၢ်ဒီး တၢ်ကီတၢ်ခဲလၢဟဲကဲလိာ်သးဒီး ပှၤမ့ၢ်တအိၣ်ဒီးဘၣ် ပအိၣ်မ့ၢ်ပှဲၤဒီးတၢ်သူၣ်ဖှံသးညီတၢ်မုာ်တၢ်ပၠီဒီး ပကအိၣ်ညါတဖျိးလၢပစိၤခဲတၢ်တလိၣ်လီၤ တဲဝဲ မ့ၢ်သ့မ့ၢ်ဘၣ်န့ၣ်ယါ န့ၣ်ခဲဘျီန့ၣ် အက့ၤတုၤဘျီဒီး ဒိၣ်ဖုသ့ၣ်တဖၣ်န့ၣ်ဟီဒီး ဆးလီၤလီၤဆးလီၤကျဲဒီး ပှၤဒီးဒံၣ်ဒီးဖိဒီး ပှၤတဘျုးညါယဲၢ်ခဲန့ၣ် တၢ်ပှၤကညီဟံၣ်ဖိအိၣ်နွံဖျၢၣ်ဃိးဖျၢၣ်ဒုးတၢ် ပှၤကညီအိၣ်တဘျုးဂၤညါ ဟဲက့ၤဒီးဝဲဒၣ်ပှၤတၢ်လီၢ်တလိၣ်န့ၣ် တဲဝဲဒၣ်မုာ်မး တၢ်လီၢ်တလိၣ်န့ၣ်ဒီး ပှၤမုာ်ဒိၣ်န့ၣ်လၢမဟါအသုအိၣ်လ့ကဆိးတလိၣ်န့ၣ်ဒ်နၤ တၢ်လီၢ်လၢတၢ်မၤသးတၢ်လိၣ်နၤသ့ၣ် တၢ်ဘၣ်လၢလ့ခီၣ်ထံးယလီၤ လ့ခီၣ်ထံးနၤသ့ၣ်ပှၤ တၢ်လီၢ်သ့ၣ်ထူၣ်ဝၣ်ထူၣ်ပှၢ်သ့ၣ် တဲဝဲဒၣ်တၢ်ဖိတၢ်လံၤန့ၣ် တဲဝဲဒၣ်အါဒိၣ်န့ၣ်မဟါကီးလၢအိၣ်တလိၣ်န့ၣ်ဒ်နၤ တၢ်တလိၣ်ဟီန့ၣ် မဟါကီးတလိၣ်န့ၣ် အဖိဒၣ်လီၤ ပမ့ၢ်ဘၣ်တဲလၢတလိၣ်မးအပၢ် တဲဝဲဒၣ်တၢ်ဖိတၢ်လံၤလီၢ်ညါ ဟဲက့ၤနုာ်လီၤပှၢ်ပူၤတၢ်လီၢ်တလိၣ်န့ၣ် ပှၤမိၤဆိဖုကုၢ်တဲဒၣ်ပှၤအလီၢ်န့ၣ် နၢကနဲတၢ်ဖိတၢ်လံၤကၠိလီၤ နၢတၢ်ဟူအတၢ်ဃီအတၢ်ဖးတရဲၣ်အတၢ်ခးမဲာ် မတၤလၢအိၣ်ဆိးန့ၣ် တဲဝဲတၢ်ဖိတၢ်လံၤန့ၣ် ပှၤဘၣ်ဆၣ်လၢဆၣ်ဖိကီၢ်ဖိဒုးလၢပှဲၤယလီၤနၤ တၢ်လီၢ်လိၣ်န့ၣ် ပှၤအဲၣ်ဒိးတဲဒီပုၢ်ဒီဝဲၢ်သ့ၣ်တဖၣ် ပှၤတၢ်လဲၣ်တၢ်လီၢ်သ့ၣ်တလိၣ်ဂ့ၤတလိၣ်ဂ့ၤနာ်က့သ့ၣ်ဂ့ၤ ထံကီၢ်တဘ့ၣ်ဃီနာ်က့သ့ၣ် တၢ်ဖိတၢ်လံၤသ့ၣ်အိၣ်တလိၣ်တလိၣ်တဒ်သိးအံၤဘၣ်နီၤ ဘၣ်လၢ အသုလီၢ်သုကျဲအိၣ်မုာ်တလိၣ်လိၣ်န့ၣ် အိၣ်လဲၤလိာ်ယလီၤ ဘၣ်လၢတအိၣ်ဘၣ်တဒူၣ်န့ၣ် ပှၤတဃဲယလီၤ အိၣ်ဝဲတမုာ်ဘၣ်ဒူၣ်န့ၣ် နလဲၤဒီဒီန့ၣ် နထံၣ်အီၤသ့အီၤတနီတမံၤဘၣ် ခဲန့ၣ်ဘျီဒီး တၢ်တဲဝဲဒၣ် လ့ခီၣ်ထံးခဲလ့ခိၣ်န့ၣ် အိၣ်ခဲလ့ကဟုလၢ်န့ၣ် လ့တဖျၢၣ်န့ၣ်ဒုးဖးထီၣ်ယံၤတဲဝဲဒၣ် ပှၤတၢ်လီၢ်ဒုးမုာ်မးလ့ခိၣ်န့ၣ် ခဲလ့ခိၣ်တၢ်လီၢ်ပၢၤတလိၣ်န့ၣ်ဒီး တၢ်အိၣ်ဒီးလိၣ်ထူၣ်သ့ၣ်တစၢန့ၣ် ပှၤဒီဒူၣ်ညါက့ၤ မ့ၢ်ပှၤလဲၤသူၣ်လီၤပာ်ဝဲလၢခံလၢညါဟီဒီး ပတဲတဘၣ်ယံၤဘၣ် မ့ၢ်အကစၢ်ဟဲမဲာ်လီၤပာ်ဝဲတဲဝဲ ဟဲက့ၤဆးလီၤလီၢ်ဆးလီၤကျဲခဲန့ၣ်ဘျီဒီး ပှၤမိၤဆိဖုကုၢ်န့ၣ်တဲ အဒိၣ်ဖုသ့ၣ်တဖၣ်န့ၣ်ဒီးတဲ ပှၤဒိၣ်ဖုတဲဝဲဒၣ်မ့ၢ် တၢ်ပဟးက့ၤအိၣ်ကဲဒုး ပကဘၣ်လဲၤဃုသ့ၣ်ဒီးဝဲလၢကလဲၣ် ဘျီဒီးမိၤဆိဖုကုၢ်တဲန့ၣ် ပှၤလ့န့ၣ်ထဲလဲၤထီၣ်ခဲလ့ခိၣ်ခဲန့ၣ် ကပှၤလိၣ်ကျိးအိၣ်ခဲန့ၣ်ကျိးတဲဝဲ ပဟးက့ၤမုၢ်ကီးလ့န့ၣ်ဘၣ်ကီတပၤန့ၣ် ပကွၢ်ကၠိဃီန့ၣ် ဖျါဒံးတဲဝဲ ပကလဲၤထီၣ်ကွၢ်စ့ၢ်ကီးနီတဘျီလံမ့ၢ် ဘျီန့ၣ် န့ၣ်ဆးလီၤလီၢ်ဆးကျဲလၢဒံၣ်ဆံးဖိဆံးဒူၣ်ဟီဒီး အိၣ်တီဝဲလၢလီၢ်ခံဒီး နီၢ်ပိာ်ခွါတဂၤခံဂၤ ခီၣ်ထံးဂၢၢ်ထံးကျၢၤတၢ်ခဲ တၢ်ခီၣ်ထံးသ့ၣ်မတၤမး ဘျီဒီးမိၤဆိဖုဂံၢ်ကုၢ်ဒီး အဒိၣ်ဖုတဂၤခံဂၤန့ၣ်ဘျီဒီး လဲၤထီၣ်ဝဲလၢ လ့ကပၤလိၣ်န့ၣ် ကျဲအိၣ်ယဲဒၣ်တဲဝဲန့ၣ် ကျဲထီၣ် ကျဲအိၣ်မူနီၤ လ့ကပူၤလဲၤကပၤန့ၣ်သ့ၣ် ကျဲအိၣ်ဝးဝးလီၤ. ပှၤလဲၤထီၣ်ဘျီလိၣ်လၢ်ဒိၣ်န့ၣ် ဒုးဂ့ၤမးဒၣ် တဘ့ၣ်ဘ့ၣ်ဒုးဖးလဲၢ်ဆံန့ၣ်တဲဝဲ. ဘျီကဲဘျီ ဟ့ၣ် မၤလၢဘၣ်တကၠိၢ်တဲဝဲ ပကျီလီၤဒိၣ်ဖုသ့ၣ်. ခဲန့ၣ်တဘျီဒီးကျီဒီးန့ၣ် ကျီ ကျီဒီးကျီ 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 ပှၤတၢ်န့ၣ်ညါတယီၤခံယီၤယဲတဲဝဲဒၣ်. န့ၣ်တယီၤခံယီၤခဲဘျီ ပှၤဟးက့ၤလီၤယီၤလံနၤ, ဟးက့ၤလီၤယီၤလီၤဒုး ဟးက့ၤလီၤ တဂုၤညါတၢ်ခီၣ်ထံး တုၤတၢ်ခီၣ်ထံးလီၤ အိၣ်ဒီးသ့ၣ်အိၣ်ဒီးဝၣ်ဝၣ်ကျုၢ်, ဝၣ်ကျုၢ်ခိၣ်မတၤခိၣ် ဝၣ်သိၣ်ခိၣ်သဲးဒီဒူၣ်ခဲတၢ်ဒူၣ်န့ၣ်. ခဲန့ၣ်ဘျီဒီးကျီန့ၢ်ဝဲဝၣ်ကျုၢ်ဝၣ်သဲးလီၤ ဘျၣ်ဝဲစုဘျၣ်ဝဲစါ ပှၤထံလီၤဝဲန့ၣ် ဖီလီၤလိာ်တၢ် သးပှၢ်လၢညါတၢ်ဃူဃီၤယဲ တၢ်ဖံးတၢ်မၤတၢ်သ့ၣ် တြီတၢ်တၢ်ဝံၤလီၤ မ့ၢ်ဃူမ့ၢ်ဃီၤန့ၣ် ဒ်တၢ်ဖီၣ်တၢ်သ့ၣ်ချ့ယံာ် ကံသ့ခီၣ်သ့ယဲဘျီဒီး ကျီန့ၢ်ဝဲဝၣ်န့ၣ် ကျီန့ၢ်ဝၣ်န့ၣ် ဘျၣ်န့ၢ်စါန့ၣ် ထံလီၤဝဲဒၣ်တဲဝဲဒၣ်. ထံလီၤဝဲန့ၣ် ပှၤတမူထူၣ်န့ၣ် အတၢ်ဝံၤညါ အတၢ်ဝံၤတမ့ၢ် အတၢ်န့ၢ်ညါတဘျုးဆံညါက့ၤနၤတဲဝဲ. လိၣ်လၢ်ဒုးတၢ် လိၣ်လၢ်တၢ်အလဲၢ်တၢ် နကပျံၤလီၤခဲန့ၣ် ဒဲဖိတဖျၢၣ်ခံဖျၢၣ်ဖိတပစးဒုးတၢ် အကလၢၤ 10 20 န့ၣ် အယၢၢ်လဲၣ်. ခဲန့ၣ်ဘျီဒီးပှၤမၤဝဲလၢသ့သ့ဘၣ်ဘၣ်န့ၣ် အတၢ်ဝံၤချ့ညါက့ၤတဲဝဲဒၣ်. တၢ်ဝံၤချ့ခဲန့ၣ်ဘျီဒီး ပျဲညါန့ၣ် ဟးက့ၤတုၤလီၤဒုး တဲဝဲဘၣ်ကျီဒီးသ့ၣ်ကျီဒီးဝၣ်ဒီးထံၣ်ညါ ကျီဒီးသ့ၣ်ကျီဒီးဝၣ်ခဲန့ၣ် ကျီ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  ပှၤဟးက့ၤခူၣ်လီၤဆဲးလီၤ တဲဝဲဒၣ်တၢ်တ့ဝဲတနံၤဃီန့ၣ် တၢ်ဝံၤယဲၢ်ဖျၢၣ်က့ၤနၤတဲဝဲ. ဒုးလီၤဝဲခိၣ်ဒုးလီၤဝဲဒီးနၤန့ၣ် ပှၤတၢ်ဝံၤညါလၢကၠီပျီမီညါက့ၤနၤခဲန့ၣ် ပှၤဟံးဒီးဖီၣ်တၢ်ဒုးဃူဃီၤန့ၣ် တချ့ယဘၣ်ဒီးကံသ့ခီၣ်သ့ယၤန့ၣ် ပှၤတၢ်ဝံၤဝဲဒီး ထီၣ်အိၣ်ဝဲလၢတဂၤလၢလီၤကျဲ ပျံၤဝဲဒီဝဲလီၤ ဒီဂ့ၢ်လီၤ. တမၤအိၣ်ပှံၤပှၤဘၣ် ဘူးထီၣ်တံၢ်လီၤ. ပျံၤပှၤဝဲဒုးတအိၣ်ဘၣ်တဲဝဲ. တၢ်တၢ်လီၢ်ဒီးဟဲက့ၤနုာ်လီၤသီသီယလီၤ တမ့ၢ်လၢ ဟဲက့ၤအိၣ်ဘၣ်နီၢ်ခဲနီၢ်ခီၣ်က့ၤဘၣ်. ခဲန့ၣ်ဘျီဒီး အိၣ်ဝဲဒၣ်န့ၣ် အိၣ်ဝဲဖီမ့ၤဖီထံလီၤ အီၣ်မ့ၤအီထံဘျီဒီး မံဝဲဒၣ်ဒီးန့ၣ် မံနၤသ့ၣ်ဟဲက့ၤနုာ်လီၤသီယၤန့ၣ်ဒုး တပှၤတဲဝဲဒၣ် တလိၣ်လိၣ်ကမံဒုး ဒုးညါလၢဖးဖီမူတကွၢ်လၢညါက့ၤနၤတဲဝဲ. အမ့ၢ်မံဒီး မံဆိတၢ်ဝဲလၢ မုၢ်လံၤမုၢ်ပှၢ် ဒ်ဆံးဖိဆံးအိၣ်ဒီး ဒ်ဆံးဖိဆံးသ့ၣ်တဖၣ်န့ၣ်ယါ မ့ၢ်လၢနီၢ်ပိာ်ခွါသ့ၣ်တဖၣ်ဒီး ဘၣ်အိၣ်ခိးထံသ့ဆိတၢ်လၢခဲမုၢ်နၤခီ မ့ၢ်မံဒီးလၢကၠီဒီးခဲကီး တၢ်လီၢ်လၢပတဟးက့ၤဘၣ်နီၢ်ခဲနီၢ်ခီၣ်ဘၣ် ပဟးက့ၤယီၢ်လီၤသီသီဒံးက့ၤလီၤ. မ့ၢ်ပမ့ၢ်မံဘၣ်ဖိကိးဂၤဒဲး တၢ်ကီတၢ်ခဲမ့ၢ်ကဲအသးဒီးပှၤဒုး ပှၤမၤတဘၣ်မၤတဘူးဘၣ် မီၤဆိဖုကုၢ်န့ၣ်တဲ အဃိသတးန့ၣ် မံတနီၤ ဘၣ်အိၣ်ကနၣ်တနီၤ တဲဝဲဒၣ်. အၢန့ၣ်ခဲဘျီ အိၣ်ကနၣ်အိၣ်ကနၣ်အိၣ်ကနၣ် ပှၤတၢ်ဂၤတနၤ အိၣ်ကနၣ်အိၣ်ကနၣ်အိၣ်ကနၣ်တၢ်ဂၤဒီးတနၤ တနၤဘၣ်တနၤလီၤ ပှၤတၢ်ကီတၢ်ခဲန့ၣ် တကဲလိာ်သးဘၣ် တၢ်ပှဲၤလီၤ 3 နၤအံၤနၤ ပှဲၤလီၤ 3 နၤန့ၣ်ဘျီ ပှၤတၢ်ကီတၢ်ခဲ နၢ်ဟူနၢ်ပှ့ၤတၢ်လီၤတူၢ်လီၤဆီဒီး ပှၤတအိၣ်ဝဲနီတမံၤဘၣ်နၤခဲန့ၣ် တအိၣ်ဝဲနီတမံၤဘၣ်လၢပှၤ မီၤဆိဖုကုၢ်န့ၣ် ဆိကမိၣ်ထီၣ်လၢသးန့ၣ် တၢ်လီၢ်ဝဲ တၢ်လီၢ်တတီၤဒုးဘၣ်ဒီး အိၣ်ဂၢၢ်အိၣ်ကျၢၤ အိၣ်တုၤအိၣ်မံ အိၣ်ကစဲးအိၣ်ကစီၤဒုး အိၣ်သ့လီၤဧါသၢ ဘၣ်ယၤအိၣ်ဒၣ် ကနၣ်တၢ်တၢ် 3 နၤအတီၢ်ပူၤ တၢ်မ့ၢ်လီၤတူၢ်လီၤဆီဒုး သးကပလၢၢ်ဘၣ်ဒုးထံဆးလံအံၤဒုး သးကပလၢၢ်ဘၣ်လၢတၢ်ကီခီခဲခဲ တၢ်အၢတၢ်သီဒုး ဘၣ်ယၤတအိၣ်နီတမံၤယမုၢ် ပှၤထံၣ်ညါ မ့ၢ်သ့မ့ၢ်ဘၣ်ဒုး ခဲမုၢ်ဆ့ၣ်တဂီၤဒုး ပှၤ ဘၣ်သးလဲၤဟးလိာ်ကွဲစှၤနီတပျၢ်ယနၤ ပှၤအိၣ်ဒၣ် တဟးဘၣ်လီၤဘၣ် တဘျုးနံၤဘျုးသီလံ တၢ်မီၤဆိဖုကုၢ်န့ၣ် ပှၤကညီလၢတၢ် ဟးညီနုၢ် မ့ၢ်ယတၢ် နဟးညီနုၢ်လၢခ့ပူၤပှၢ်ပူၤယဲမလီၤ တၢ်တဟးဘၣ်ဝဲဘၣ်လီၤဒုး အိၣ်ဝဲတကဲဒီးယဘၣ်ယဲန့ၣ် တၢ်မီၤဆိဝဲနၤ မီၤဆိလီၢ်လံၤဒီတဂၤညါတၢ် မ့ၢ်စံၣ်လီၤဒုးနၢဃိလီၤ ထီၣ်လၢခိဒုးနၢဃိလီၤ လီၤလၢထံဒုးနၢဆံလီၤ ပှၤတဲဝဲထဲန့ၣ်တုၤန့ၣ်ညါက့နၤ ခဲန့ၣ်ဘျီဒီးပှၤဘၣ်တဝီန့ၣ်ဒီးနၤ ဘၣ်တဝီန့ၣ်ဘျီဒီး မီၤဆိဖုကုၢ်န့ၣ် ကထၢဝီမး တဝီညါန့ၣ် ကနၣ်ထံတၢ်ခဲခဲခဲ တၢ်အံၤတနံၤညါဒီး ပှၤအိၣ်တၢ်ဒီး လဲၤဖံးလဲၤမၤတၢ်ဘၣ်နီၤကၠိလဲၣ် ဟးက့ၤနုာ်လီၤသီသီဒီး ယဟးက့ၤယီၢ်လီၤသီသီဒီး တၢ်လီၢ်တလီၢ်ဒီးပှၤ မ့ၢ်သ့ဘၣ်ဒီး ကလဲၤခဲမုၢ်နၤဒီး ကလဲၤဃုဃါတၢ်ခဲမုၢ်နၤဒီး လဲၤတသ့လဲၤတဘၣ်ဒံးဘၣ်န့ၣ်ဘၣ်ဒီး ဘၣ်လဲၤစၢ်ဆိတၢ်လၢခဲမုၢ်ဆါအံၤ နီတပျၢ်ဖိနၤတဲဝဲဒၣ် ဘျီန့ၣ်တဲဝဲအမါန့ၣ်နၤ ကွၢ်ဝဲအမုၣ်ပှၢ် ဘၣ်လီၤမုၣ်ပှၢ် တဲဒၣ်ပှၤဟး တဲဒၣ်ဟးက့ၤအိၣ်တၢ်န့ၣ်တဘျုးနံၤဘျုးသီလံဒီး မ့ၢ်သ့မ့ၢ်ဘၣ်ဒီး ကလဲၤဟးစၢ်ကွၢ်တၢ်လၢတၢ်ဃိၣ်တၢ်ဃၢၤ စၢ်ကွၢ်နီတပျၢ်ဧါနၤ မိၢ်ပှၢ်, နအိၣ်လီၢ်ခံဒီး အိၣ်မုာ်မုာ်နီၤယါ, အိၣ်ဒီးနဒိၣ်ဖုနဒိၣ်မုၣ်ပှၢ်သ့ၣ်တဖၣ် အိၣ်ဒီဒူၣ်ဒီး တၢ်ကလဲၤဟးစၢ်ကွၢ်နီတပျၢ်တဲဝဲ. အမါဒီးတဲန့ၣ်ဒီး အဖုပှၢ်တဲဝဲဒၣ် ပှၢ်ဒီးနဟဲက့ၤယီၢ်လီၤသီသီလီၤ တၢ်လီၢ်တလိၣ်ဒီး နမ့ၢ်လဲၤဒီး လဲၤခဲတယံၤတဘိယံၤယါ လဲၤဒီးပလီၢ်သူၣ်ပလီၢ်သးယံၤယါတဲဝဲ. အၢန့ၣ်တဘၣ်နီတမံၤဧါ တဲဝဲမိၢ်ပှၢ်, လဲၤန့ၣ်ယသ့ၣ်ညါလီၤတဲဝဲ, ဝဲဒၣ်တမ့ၢ်ပဟး တမ့ၢ်လၢ ပှၤဃုအီၣ်ဃးအီၣ်တၢ် တမ့ၢ်တသီခံသီလီၤယံၤဘၣ်မး တဘျုးနံၤဘျုးသီလီၤယံၤလံတဲဝဲ ပနၢ်ပၢၢ်လီၤ. တၢ်ဘၣ်တမံၤ တၢ်တဘၣ်ဝဲတမံၤ ပနၢ်ပၢၢ်လီၤတဲဝဲ. မ့ၢ်ကဲနကတဲကျၢၤနၤဒ်န့ၣ်လီၤနီၤ တဲဝဲ မိၢ်ပှၢ်ကလဲၤလီၤတဲဝဲ. အၢန့ၣ်မၤဒီးဒုး ဘျီန့ၣ် မီၤဆိဖုကုၢ်န့ၣ် ပှၤယီၢ်လီၤပှၢ်လီၤဒီးနုာ်လီၤတၢ်ဃဲကျါတစဲးဝဲန့ၣ်လဲၤပှၤ တဲဝဲဒၣ် အကျိတခိၣ်န့ၣ် တဲဝဲ ဖိမုၣ်နီၤ ဒၣ်ဘုၣ်ဧၢ တဲဝဲအံၤဒုးပှၤ ပဝဲဒုးနၤဒီး ဟဲက့ၤစံၣ်လီၤပှၢ်သီသီတဲဝဲဒၣ်, ယၤဒီးဟဲက့ၤယီၢ်လီၤပှၢ်သီသီလီၤဝဲဒုး, တဂၤလၢသီသီတဲဝဲ ပကဘၣ်လဲၤလီၤဝဲ, တဲဒုး မ့ၢ်သ့မ့ၢ်ဘၣ်ဒီး နဟဲက့ၤယီၢ်စံၣ်လီၤပှၢ်သီသီယဲဒုး ယအဲၣ်ဒိးလၢနမၤ နဃိလီၤတၢ်တစဲးဖိမး တဲဝဲဒၣ်အနီၢ်ဒၣ်ဘုၣ်န့ၣ် ပှၤ ဃ့ထီၣ်ဝဲယဲန့ၣ်နၤ ဃ့ယဲန့ၣ်အိၣ်ယဲန့ၣ်နၤ တၢ်တဲဝဲဒၣ်အကျိတခိၣ်န့ၣ် ပှၤအကျိတခိၣ်န့ၣ် အတၢ်မံၤနီၢ်ဒၣ်ဘုၣ်ဒီး တၢ်ကိးန့ၢ်မံၤနီၢ်ဒၣ်ဘုၣ် တဲဝဲဒၣ်ဒ်သိးမ့ၢ်သ့မ့ၢ်ဘၣ်ဒီး ယအဲၣ်ဒိးလၢနမၤနဃိလီၤတၢ်တစဲးဖိမး ပှၤတဲယဲဘျီ ပှၤထံၣ်လီၤဝဲအခံသၢထံၣ်တပျၢ်ဃီခဲအခိၣ်န့ၣ်, ချ့လၢာ်ဃီန့ၣ် ပှၤမီၤဆိလီၤလံၤန့ၣ်မၤတဂ့ၤ, ထံၣ်ကျိခံပှၤဒူၣ်န့ၣ် ထံၣ်လီၤကျိခံသၢထံၣ်လီၤဒီး ပှၤတကၢလီၤခံဒီး ထွဲထီၣ်ဝဲခဲန့ၣ်, ထွဲထီၣ်ထွဲထီၣ်ထွဲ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  ပှၤကထီၣ်စၢ်ကွၢ်ပၠးစၢ်ကွၢ်တၢ်လံ လၢချၢဃံဘးခီလၢန့ၣ်တပၤန့ၣ်နၤ ပှၤကလဲၤကွၢ်စၢ်ကွၢ်တၢ်လံ တဲဝဲတၢ်န့ၣ် ဘၣ်လၢမုၢ်ဃ့လီၤလီၤက့ၤ, မုၢ်ဃ့လီၤမုၢ်ဘၣ်လီၤလီၤလံ ကဲဘျီန့ၣ်, တဘျီန့ၣ်ဒုး ပှၤလဲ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 ၤ ပှၤတၢ်လီၢ်ဒုးမုာ်သံနၤ တဲဝဲ လီၤဂုၢ်လီၤကညီနၤ လ့ခီၣ်ထံးန့ၣ် တဲဝဲ ပှၤ ဒီးထိၣ်ဖိလံၣ်ဖိကိးခဲန့ၣ် ဒီးတၢ်အုးတၢ်သီကိးခဲန့ၣ် ပှၤဆံးဆံးကၠၢ်ကၠၢ် ကျါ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  ကယဲၢ်နၤ တၢ်ကိးတဲဝဲဒၣ် တဒၣ်ပှၤလၢပှၤတဂၤန့ၣ် ယီၢ်လီၤပှၢ်န့ၣ် ထိၣ်ဖိလံၣ်ဖိကိးလီၤ ဘၣ်ဆၣ်လၢမီၤဆိဖုဝံၤကုၢ်န့ၣ် ပှၤထဲန့ၣ်ဒုးန့ၣ်ညါ, ဒ်သိးအဝဲမ့ၢ်စံၣ်လီၤ မ့ၢ်ဟးလီၤနုာ်လီၤပှၢ်ဘျီန့ၣ် တလီၤဆီဒီး ဂုၢ်ဖးဒိၣ် ဒ်သိးစီၤလီၤခီမ့ၢ်ဘၣ်မး တၢ်ဖိတၢ်လံၤမ့ၢ်အိၣ်လၢအဂၤနာ်ကသ့ၣ်န့ၣ် မ့ၢ်လဲၤတကၠိဂ့ၤကၠိဂ့ၤနာ်ကသ့ၣ်တပူၤဘၣ် တၢ်တဲဝဲ, တၢ်ဘၣ်ကဘၣ်ဟဲက့ၤဂီၤကဲအအိၣ်န့ၣ်လီၤ. တဒၣ်လဲၤခဲန့ၣ်တကၢခံဘျီ လဲၤထီၣ်လ့ကပၤဖိတစဲးဖိဘျီ ပှၤကွၢ်လီၤတၢ်လံန့ၣ် ကွၢ်လီၤတၢ်လၢလ့ကြီပူၤခဲန့ၣ်တစဲးဖိ ကွၢ်လီၤတၢ်ဘျီဒုး ခိးကနၣ်ဃဲ ဒီးထိၣ်ဖိလံၣ်ဖိကိးခဲန့ၣ်တဘျီန့ၣ်, အိၣ်ခိးကနၣ်တဆံခံဆံလီၤ ပှၤတၢ်ချံချံချံနၤမၤသး, မီၤဆိဖုကုၢ်န့ၣ် ကနၣ်ဝဲဃဲ ဃဲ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  ပှၤတဆံလီၤ ကွၢ်လီၤလၢတၢ်ကပၤဒီး တၢ်က့ၤသီၣ်ယီၤတၢ်သီၣ်ပြဲကလး အဟ့ မ့ၢ်မတၤလဲၣ်နၤ ဘျီဒီးမီၤဆိဖုကုၢ်န့ၣ် ကျ့ၣ်ဃီၤသးကယီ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  ကွၢ်ဝဲလံအီၤ ပှၤတၢ်ဘၣ်လၢတၢ်ဖိဘီဒီးဒုးနၤ, တၢ်ဘၣ်တၢ်ဖိဘီလီၤ ပှၤဝဲကွၢ်ဝဲတၢ်နုာ်လီၤသီသီ ယဲဒုးအိၣ်ဒီးနံၤအါသီအါလံဒီး ပှၤတီဘၣ်တၢ်ဖံးတၢ်ညၣ်လၢၤဘၣ် ဖဲအံၤလၢကဘၣ်ခးတဲဝဲ ခဲတခးဘၣ်တသ့ဘၣ်. ဘျီဒီးမီၤဆိဖုကုၢ်န့ၣ် တဘျံးလီၤကျိဃဲကလးကလး, တၢ်က့ၤထီၣ်န့ၣ် တၢ်တထံၣ်ယဲဘၣ်နီၤ, တၢ်က့ၤထီၣ်ဖၠါတၢ်ခဲအမဲာ်ညါလီၤ အဝဲအိၣ်ကဒၢသးတစဲး, တပတုာ်ဘၣ်တဲဝဲဒၣ်, တၢ်က့ၤဆဲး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  တပတုာ်ဒီး တပျၢ်န့ၣ် မီၤဆိဖုကုၢ်န့ၣ် ပ့ၤညိၣ်ဃီဘၣ်ဘၣ်န့ၣ် ပှၤကိးဃါဒၣ် ပှၤက့ၤလီၤတၢ်ပတုာ်ထုးဘျီ ကျိပိာ်လီၤက့ၤလီၤနၤ ပှၤကျိပိာ်လီၤက့ၤဘျီဒီး ပှၤတၢ်ဟိတဒုန့ၣ်ရံဝဲမ့ၢ်လီၤပိာ်လီၤန့ၣ် ပှၤကျိပိာ်လီၤဆၢကတီၢ်ခါန့ၣ် ပှၤတၢ်တဲဝဲ ထိၣ်ဖိလံၣ်ဖိမဲာ်တၢ်အုးတၢ်သီၣ်ကိးပသူကိးပတီၤကိးတတဲာ်သးကယၢ်နၤ တဲဝဲဒၣ်ခဲန့ၣ် ပှၤဘၣ်ဒီးတၢ်ဖိတၢ်လံၤသ့ၣ်တဖၣ်န့ၣ် အိၣ်ဒၣ်န့ၣ် အနံၣ်တဆံလါတကယၤ ခဲတၢ်တလီၢ်တလီၢ် တဲဝဲတနၢ်ဟူလၢတၢ်သီၣ်တၢ်သဲကဲနီတဘျီဘၣ် တဲဝဲနၢ်ဟူဖိနၢ်ဟူပျီၢ်ဝဲကဲ ဘၣ်ဒီးကဖုးသံပျီၢ်ဂီၤကဲဘၣ်ဒီး ကိးပသူဒီး ကိးပသူ ကိးပသူ ကိးပသူန့ၣ် ပှၤ မီၤဆိဖုကုၢ်န့ၣ် ဆံးဘၣ်လံ တၢ်သီၣ်တၢ်သဲကဲဒီး တၢ်ဖိတၢ်လံၤသ့ၣ်တဖၣ်န့ၣ် တနၢ်ဟူနၢ်ပှ့ၤဘၣ်နီတဘျီဒီး ကိးဝဲကဲလီၤ. ဘျီဒီးထံၣ်လီၤလဲၤကွၢ်ဒီး တၢ်ဟိတဒုဒီးတၢ်ရ့ မုၢ်လၢခိၣ်န့ၣ် ကွၢ်လၢတၢ်ဒၢဒီးကတူလူဒီးကန့ၣ် ပှၤတၢ်အိၣ်တီလၢအဖိကိဖျၢၣ်န့ၣ် တခးတၢ်န့ၣ် တနီၤကွၢ်ထံကွၢ်ဆးဘၣ်ယံၤဘၣ် ပှၤတၢ်လၢမီၤဆိသ့ၣ်ခးအီၣ်တၢ် ဃုခးအီၣ်တၢ်သးအိၣ်ဒီးသ့ၣ်စးဒီးတယါအံၤလီၤ တဲဝဲဒၣ်တၢ် လၢတၢ်ဖိတၢ်လံၤဒ်ဆံးဖိဆံး မိၢ်ဒံၣ်မိၢ်ဒၢတခးဘၣ် တဲဝဲ. အဃိသတးန့ၣ် ပှၤတနီၣ်ပလီၢ်အသးဘၣ်အဃိသတးန့ၣ် ခးဝဲဒီးတၢ်လီၤညါတၢ်ဘၣ်ညါတၢ်ဟိမိၢ်ဒၢတဒုတဲဝဲ. ခဲန့ၣ်တဘျီဒီး ပှၤ မၤတဘၣ်ဘၣ်နၤ ကွၢ်လီၤဒီး အမၤဒၢဒုးသ့ၣ်ညါလံဝဲဒုး လၢကျိပိလီၤဒုး ခဲန့ၣ်တဘျီဒီး ပှၤဒိဖုသ့ၣ်တဖၣ်န့ၣ် အိၣ်လၢဟံၣ်န့ၣ်နၤ အိၣ်လၢဟံၣ်န့ၣ်ဘျီ တဲလိာ်သး ပှၤ ဒိမုၢ်ပှၤဒိ ဒိမုၢ်ပှၤဒိပှၤသ့ၣ်ဧၢတဲဝဲ, လၢန့ၣ် ပဒိဖုဖုကုဒီးပှၤသီၣ်လီၤဒီးလံနၤဘၣ်ဒီး, ဆိကမိၣ်ပှၤဒုးမ့ၢ်သီၣ်လီၤယဲဒုးဘၣ်ဒီး အါလၢကဲထီၣ်လီၤမးတဲ ပှၤတဲတဘၣ်ယံၤဘၣ် ဒိၣ်ဝဲတဂၤဒီးတဲ, ဒိၣ်ပူၤတၢ်လၢတၢ်ဃုအီၣ်ဃးအီၣ်သ့ၣ် တၢ်သီၣ်တၢ်သဲသ့ၣ် အသီၣ်အါဘျီဒီး လဲၤအါမံၤယလီၤတဲဝဲဒၣ်, အလၢ်နၤတဲဝဲ ဒိၣ်ဖုဒီးပနာ်အီၤက့ၤတဲဝဲယၤ, မ့ၢ်စံၣ်လီၤဒီးတၢ်မ့ၢ်ယီၢ်လီၤဘျီဒီး တနမၤကဲဘၣ်ပှၤမူအူတကမၣ်ဒီး လၢလီၢ်ခံဒိလီၤထံကျီမၤကဲမူအူလဲၣ် အလၢ်နၤ တခဲန့ၣ်လီၤဒီး မၤဆိဖုကုဒီးမါန့ၣ်အိၣ်ခဲအံၤ, ဒိၣ်ဖုဧၢ ဒိၣ်ဖုဧၢ သ့ၣ်အီၣ်အိၣ်လၢတၢ်အူတၢ်ဂၤန့ၣ် လဲၤအီၣ်အိၣ်လၢနဒိၣ်ဖုဖုဝံကုတဂၤသ့ၣ်မဲာ်, အီၣ်ဘၣ်ဒုးအီၣ်ဘၣ်မုာ် တၢ်ဘၣ်ဘျီပှၤကညီတဲအိၣ်ဃံလီၤအမံၤမုာ်က့ၤဒီးတဲဝဲ, မ့ၢ်ဟးလၢ ဂုၤဒုမီၢ်ကျါတဲဝဲ တၢ်အိၣ်ဃံသးမုာ်က့ၤဒီးတဲဝဲ ပှၤဒိၣ်ဖုတဂၤန့ၣ်တဲ အမ့ၢ်ဒိၣ်ဘၣ်တဲဝဲဒၣ်, မ့ၢ်နဝၤဒုးတဲဝဲ ယနာ်အီၤတဲ မ့ၢ်စံၣ်လီၤဒီး အါလၢကဲလီၤက့ၤလီၤတဲဝဲ, တဲဘၣ်ဒၣ်ကဲတကဲဒီး အိၣ်ခိးကနၣ်ဝဲဒုးလၢဟးက့ၤလီၤ မ့ၢ်ကမၤသးကလဲၣ်ကလီၤမး ပကသ့ၣ်ညါယါနၤ, ခဲန့ၣ်ဘျီဒီး အိၣ်ဝဲမုၢ်ဟါလီၤတဆ့ မုၢ်ဟါလီၤမ့ၢ်အမုၢ်ဘၣ်လီၤတဆ့ဖိဘျီဒီး ပှၤ ကဘၣ်လၢ 2 နၣ်ရံၣ် 3 နၣ်ရံၣ်လံနၤ ခဲန့ၣ်ဘျီဒီး ပှၤဆိဖုက့ၤန့ၣ် ဟဲက့ၤပၢလီၤက့ၤနၤ, ဟဲက့ၤပၢလီၤကျဲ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 ဘျီဒီး ဟဲက့ၤဆ့ၣ်နီၤကသါလၢ ဃီထီၣ်နၢ်န့ၣ် စွံကလီၤဒီး ကသါလၢစွံကလီၤဒီးဘျီဒီး ခဲန့ၣ်ဘျီဒီး အမါစၢ်ဖုပှၢ်နဟဲက့ၤလံဧါ, နဟဲက့ၤသးတဖိဒီး ဘၣ်ဘၣ်ဒီးမတၤလဲၣ်နၤနတၢ်န့ၣ်, ဒီးဘၣ်နီတမံၤလၢ တဲဝဲမုၢ်ပှၢ်ဒီး လဲၤ တၢ်လီၢ်ဒုးတၢ်လီၢ်မုာ်မုာ်တဲဝဲ တၢ်လီၢ်ဒုးဒုးပှၤ ဟးမုာ်ဒိၣ်န့ၢ်လၢ ပအိၣ်မၤကီးလၢန့ၣ်တီၤဒီးတဲဝဲ တၢ်လီၢ်ဒုးဘၣ်သဲဘၣ်ယၢၤတဂ့ၤ နဟးဒုးတကျ့တကျီအါက့ၤဘၣ်တဲဝဲ တဘၣ်ယၤနဒိၣ်ဖုသဲးတဲမူကီး တကျိသီၣ်ဘၣ်ယၤထံၣ်မ့ၢ်နခးညါမဒုက့ၤလဲၣ်ဖုပှၢ်ဒီး နဒိၣ်ဝဲသးခးမုာ် တၢ်ဖိဘီမိၢ်တဒုမးတဲဝဲ အန့ၢ်ဧါ မါန့ၣ်ကပာ်န့ၢ်ဝဲတဲဝဲ သးက့ၤကၠီတသ့တဘၣ်ဘၣ်တဲဝဲ, ခဲကီးသးကဘၣ်လဲၤ ကွဲဒီးသးဒိၣ်ဖုနီတဂၤသ့ၣ်ဧါတဲဝဲ, ဘၣ်လဲၤဟံးန့ၢ်က့ၤ သးက့ၤကၠီတမုာ်ဧါတဲဝဲ, တၢ်ကဲမ့ၢ်သးတဖီၣ်လၢာ်တဲဝဲ တဲဒၣ်မါကၠါတဘၣ်လီၤနတဖီၣ်ဒီး တဲဝဲ ခးတၢ်ဒီးခးဒီးနီၢ်ကွၢ်ထံကွၢ်ဆးအံၤဘၣ်တဲဝဲ, တၢ်ဘၣ်ဒီးလၢမိၢ်ဒံၣ်မိၢ်ဒၢဘျီပှၤ ဖီၣ်တမုာ်လၢၤတဲဝဲ ဘၣ်မၤသးဒိၣ်ဖုတဂၤခံဂၤန့ၣ် လဲၤဟံးန့ၢ်တဲဝဲ, သးဝဲသးဖီၣ်တမုာ်ဘၣ် ပှၤအမါန့ၣ်ဒီးအံၤန့ၣ်ဒီးကလၤဒီးတၢ်ခဲန့ၣ် အမါန့ၣ်တၢ် အမါဒီးလၢညါလၢညါဂုၤဂုၤလံဒီး ဘၣ်ဆဲးလၢတၢ်ဖိတၢ်လံၤန့ၣ် မ့ၢ်ခးန့ၣ်ခးမး ဘၣ်ဆဲးလၢမိၢ်ဒံၣ်မိၢ်ဒၢဒံၣ်ဆံးဖိဆံးန့ၣ် ခးန့ၣ် အမါတအဲၣ်ဘၣ် တခီလၢအမါဒၢလီၤအဖိသီသီန့ၣ်, အမါဒၢလီၤအဖိမုၣ်ဖိခွါသီသီန့ၣ် ပှၤဘၣ်ဆဲးလၢဟးခးန့ၣ် ခးလၢတၢ်ဖိတၢ်လံၤမိၢ်ဒံၣ်မိၢ်ဒၢန့ၣ် ပှၤအမါန့ၣ်တအဲၣ်ဘၣ် အကစၢ်န့ၣ် တအဲၣ်ဒိးခးယဘၣ်မး တအဲၣ်ဒိးခးဘၣ် နာ်က့သ့ၣ်ပှၤအမါတဘၣ်ဘၣ် ကွၢ်ထံကွၢ်ဆးတချုးတၢ်အါဘျီဒီးလဲၤအါမံၤဒီးဝဲခးဝဲခးဝဲ တၢ်ဟိမိၢ်ဒၢတဒုန့ၣ် တၢ်လီၤသံဝဲခဲန့ၣ်န့ၣ်, ခဲန့ၣ်ဘျီဒီးပှၤလဲၤတဲဒိၣ်ဖုန့ၣ် တၢ်ကလဲၤဒိၣ်ဖုအိၣ်တစဲးဖိတဲဝဲ ဘျီဒီးမၤဆိဖုခုန့ၣ် လဲၤဃီၤလၢဒိၣ်ဖုန့ၣ် လဲၤဃီၤလဲၤဃီၤဘျီဒီး ပှၤဒိၣ်ဖု, ပှၤဒိၣ်ဖုသ့ၣ်တဖၣ်န့ၣ် အိၣ်ဝဲဒၣ်ဝဲဒၣ်ဒီး နမၤဒ်လဲၣ်, မူကီးဒီးတၢ်သီၣ်တၢ်သဲတစဲးတမှဲးနတၢ်န့ၣ် မ့ၢ်ဘၣ်ဂီၤဖီဒ့ညါယၤ, ပှၤဘၣ်ဂီၤဒုးဘၣ်ဂီၤမးဒိၣ်ဖု တဲဝဲအိၣ်တီလၢန့ၣ် သးတၢ်ဟးက့ၤကၠီတဲဝဲ ဘၣ်မၤလၢနသုလဲၤဟံးန့ၢ်အသးတဲဝဲ, တအိၣ်လိာ်ဘျီဒိၣ်, အိၣ်လဲၣ်တဲဝဲ ပလဲၤဒ်သိးယါ ပကလဲၤဟံးန့ၢ်နသုဒီး ဟးက့ၤကၠီ ဝဲဖီတမုာ်ဧါတဲဝဲ, ခဲန့ၣ်ဘျီန့ၣ် ဒိၣ်ဖုဒိၣ်န့ၣ် တဲဖိတဲအါတၢ်လၢၤဘၣ်, လဲၤဒီးလဲၤတဲဝဲန့ၣ် ပှၤကွဲလိာ်သးခံဂၤသၢဂၤဘျီဒီးလဲၤတဲဝဲန့ၣ် လဲၤဘျီဒီးမ့ၢ်တဲဖုန့ၣ်လဲၤတုၤဒီးယန့ၣ် တုၤလီၤဘျီဒီးကွၢ်လီၤလၢပှၤဒိၣ်ဖုတၢ်ဒုးကးတၢ်မၤဟုဖၢကးပျ့ၤတဲဝဲတၢ်အီၣ်ဆၣ် ဝံၤဟီသဲတဲဝဲအီၣ်ဆၣ်က့ၤအသဲနၤ, ပှၤဒိၣ်ဖုန့ၣ်တဂၤန့ၣ် နကွၢ်လီၤဒီးဝဲ တၢ်လၢဝဲဟုဖၢဒိၣ်န့ၣ် အခီပညီဒ်လဲၣ်န့ၣ် နနၢ်တပၢၢ်ဒံးဧါ, ဒိၣ်ဖုန့ၣ်တဲတၢ်ဒၢးမ့ၢ် ဒီးနကွၢ်နဟုဖၢမး တဲဝဲဒၣ် ဒၢးအသဲးဒီးနကွၢ်နတယါကဘၣ်ဝဲယဲ, ပှၤတၢ်ဒၢးယဲဒုးတဲဝဲဒၣ် အညၣ် ညၣ်ကဝံၤနၤ ဒိၣ်ဖုဂၤန့ၣ်. ပှၤ ကၠိဖုကုၢ်န့ၣ်တဲ, ဒိၣ်ဖုအညၣ်ဝံၤန့ၣ်မ့ၢ်လဲၤဒီး ကီတၢ်မိၢ်ဒံၣ်မိၢ်ဒၢးတဲဝဲဒၣ်, ပကမၤကဲကဲ နသံမၤဆါကဲ မၤအီၣ်မၤအီကဲန့ၣ်တဂ့ၤဘၣ်တဲဝဲဒၣ်. အဃိသတးန့ၣ် တၢ်ကမၣ်န့ၣ် ပူၤဝဲလံဘျီန့ၣ် ပတတဲလၢၤဘၣ် ကၠီလီၤပက့ၤအီၤတဘၣ်. ကၠီလီၤဝဲဒီးဟးက့ၤဒီးဝဲန့ၣ် ဟးက့ၤဘျီဒီး ဟးက့ၤတုၤလၢၤဘျီဒီး ဃိဝဲဆူၣ် မၤဝဲကွၢ်ဝဲမူးမူးနီၢ်နီၢ် ဒီးလီၤပှၤတၢ်ဘၣ်ညါတကပၤခံကပၤညါ ယတဲ တၢ်လၢအညၣ်သ့ၣ်တဖၣ်န့ၣ် လၢအါသ့ၣ်တဖၣ်န့ၣ် လိဃ့ထီၣ် လိဃ့ထီၣ်မၤဝဲဒၣ် မူးနီၢ်နီၢ်လၢအဖီတ့ၢ်အီၤလီၤ မူးမူးနီၢ်နီၢ် ယတဲန့ၣ် ဖီအ့ၣ်ခါထံမတၤထံပှၢ် တၢ်ဃိအ့ၣ်ခါဒီးပှၤဝံၣ်လီၤဆီနၤတဲဝဲဒၣ်. နတလိၣ်တဲလၢၤဘၣ်ညၣ်ဒီးပှၤ ဆၣ်ဖိကီၢ်ဖိတၢ်မံၤလၤညၣ်ဒီး တၢ်နအီၣ်တမ့ၢ်နလီၢ်ကန့ၢ် ဒ်သိးလၢ ပှၤဆါအီၣ်တၢ်လၢအဝ့ၢ်ပူၤဘၣ်. တၢ်မံၤလၤညၣ်ဒီးနအီၣ်ဒီး တဘၣ်လိာ်တၢ်နီတမံၤ အံသၣ်ဆိကမိၣ်တပၣ်ဘၣ် ဒိလီၤဒီးထံ ဖီလီၤဒီးညၣ်န့ၣ် ပှၤနဃိးန့ၣ် ထံဆၢန့ၢ်ဂံၢ်န့ၢ်ဘါတကးမးနၤတၢ်တဲဝဲဒၣ်. ခဲန့ၣ်တဘျီဒီး ပှၤအိၣ်လီၤဘျီအီၣ်မ့ၤအီထံဘျီဒီး အိၣ်ဒီးဝဲန့ၣ်တနၤဒီးခဲန့ၣ် အိၣ်ဒီးတနၤဘျီဒီး မုၢ်ဆ့ၣ်လီၤတဘျီဒီး ပှၤ မိၤဆိဖုကုၢ်န့ၣ်တဲဒီးအမါန့ၣ် တဲဝဲမိၢ်ပှၢ်ဒီး ပအိၣ်ဒၣ် တဘျုးနံၤဘျုးသီလံဒီး ပဟးက့ၤအိၣ်ဒီး မ့ၢ်ပလဲၤဂ့ၤအီၣ်မၤအီၣ်တၢ်သ့တဘၣ်နီၤကၠိလဲၣ် တဲဝဲဒၣ် ဖံးအီၣ်မၤအီၣ် ပဘုဘ့ၣ်ဘုသးသ့ၣ်အိၣ်တီတီဂီၤခံအီၣ်ဂီၤလီၤ တဲဝဲ ဘၣ်တဲတကိးသးဒီး ဒိၣ်ဖုသ့ၣ်မတၤတစဲးဖိအသး တဲဝဲဒၣ်. ပှၤတၢ်တဲဝဲဒၣ်ခဲန့ၣ် တၢ်လၢမၤဟးဂီၤအသုဟးက့ၤသ့ၣ်တဖၣ်န့ၣ် တၢ်တမ့ၢ်လၢကဟးက့ၤကၠီဘၣ်ဘုဘ့ၣ်ဘုသး တၢ်မ့ၢ်ဟးက့ၤကၠီတၢ်နီတမံၤ ဟးက့ၤကၠီအီၣ်ဆူဝဲခဲ တကပၤခံကပၤဂီၤကလီၤနၤ တဲဝဲဒၣ် ကကၠီဝဲခဲလၢာ်ဒီး တၢ်ကနဲၣ်ပၠီတၢ်တၢ်ဘူၣ်တၢ်စဲၤတပၤနီၣ်ဒိလီၤစူၤလီၤစဲၤသ့ၣ်တဖၣ်န့ၣ် တၢ်ဘၣ်ဂီၤလံ တဒံၣ်ဆံးဖိဆံးန့ၣ် တဲဝဲဒၣ်အတၢ်အိၣ်တီၢ်ဒ်လၢအသု တၢ်လီၢ်တၢ်ကျဲလီၢ်လံၤလၢနၤန့ၣ် ဘၣ်က့ၤဟံးအီၣ်ဝဲဒ်န့ၣ် ပှၤတဲလိာ်သးဒိၣ်ဖုစဲညါဘျီဒီး ပှၤဒိၣ်ဖုတဲဝဲဒၣ် မ့ၢ်သ့မးဒီး တၢ်ပဘၣ်က့ၤကွၢ်က့ၤ ပဘုဘ့ၣ်ဘုသးလၢပလီၢ်ပကျဲပတၢ်လီၢ်လံၤန့ၣ် နီတပျၢ်ဖိယၤသၢ တဲဝဲ ခဲန့ၣ်ဘျီဒီး ဒိၣ်ဖုတဲဒီး အၢ တမ့ၢ်ဒီး ဒိၣ်ဖုဒီး ပဟးက့ၤအိၣ်ဒီး ပဟးက့ၤကၠီအီၣ်ခဲတပစၢ်ဂီၤကလီၤ တပစၢ်ခံပစၢ်ဂီၤကလီၤ နမ့ၢ်လၢပကအီၣ် ယံာ်ထီၣ်ထီၣ်ဒီး ပအီၣ်တသံယၢဝဲလဲၣ် တဲဝဲ ဘၣ်က့ၤဟံးအီၣ်တဲဝဲဒၣ် ဘၣ်က့ၤဝံအီၣ်ကၠီက့ၤတဲဝဲ က့ၤဝံအီၣ်က့ၤဘျီကဲဘျီကဲ ယံာ်လၢာ်ဝဲဒၣ်ယၤတဲဝဲ ပှၤဘျီန့ၣ် တဲသးဘၣ်နီၢ်ဘၣ်နီၢ်လီၤ ပှၤဒီးဒိၣ်ဖုတဂၤခံဂၤန့ၣ် ပှၤက့ၤဒီးန့ၣ် က့ၤဒီးလၢတၢ်လီၢ်လံၤ တဲဝဲဒၣ် က့ၤဒီးကဒါဒီးကလီၤဒီး တမ့ၢ်လၢဒ်ဆံးဖိဆံးပြံဒ်ပြီကဒီးတပၣ်ဘၣ်ညါဘျီ ပှၤလဲၤနီၢ်တဂၤပှ့ၤတဘိညါန့ၣ် တၢ်ချ့က့ၤနၤတဲဝဲ အံၤမးန့ၣ် တနံၤဃီဃီန့ၣ် က့ၤတုၤလီၤတဲဝဲ မုၢ်တချုးဟါဘၣ်န့ၣ် ဟးက့ၤကဒါတုၤက့ၤနၤ က့ၤဝံအီၣ်ဝဲတဂၤဆၢဝံ ခဲန့ၣ် ဝံအီၣ်တဂၤဆၢဝံဘျီ ဟးက့ၤပာ်လီၤဒီးတၢ် ဟးက့ၤပံအီၣ်ဒီးဆၢဒီးဆၣ်ဘျီဒီး ယီၢ်န့ၣ် ပသးပှၢ်လၢညါတၢ်မၤဘၣ်ယဲတၢ် ပှၤမၤလၢကီၢ်လဲၤဖ့ဂုာ်မညီန့ၣ် ပှၤဂုၤအီၣ်ပှၤယီၢ်အီၣ်ဒီးဆၢအူဒီးဆၢယၤမညီန့ၣ် တမ့ၢ်ဒ်သိးမုၢ်ဆါတနံၤညါအံၤဘၣ်နၤ တမ့ၢ်တနံၤညါ မုၢ်ဆါဒ်သိးမုၢ်ဆါတနံၤညါဒီး ပှၤမၤတစူဒီးစဲးတပျၢ်ဃီဒီး ပှၤလူလီၤန့ၣ် နကွၢ်ဂ့ၤဘၣ်ကျိၤလဲၤဟဲလီၤသးပှၤဝါယံၤနၤဒၣ် မ့ၢ်ဒ်သိးလၢညါန့ၣ် ပှၤဘၣ်မၤကီကီခဲခဲကလီၤ နတဲညါနၤ ဘၣ်ယီၢ်ဘၣ်သဲးဘၣ်ဂုၤဘၣ်ဝဲဂၤ မျိုးမျိုးမျိုးယံၤတဲဝဲ ခဲန့ၣ်တဘျီဒုဒီး ပှၤဟးက့ၤကဒါတုၤလီၤန့ၣ် တချုးမုၢ်ဘၣ်လီၤ 4 နၣ်ရံၣ် 5 နၣ်ရံၣ်န့ၣ် ဟးက့ၤတုၤက့ၤနၤ တုၤလီၤဒီးပှၤ ဒိၣ်သ့ၣ်တဖၣ်န့ၣ် ပှၤဟးက့ၤတုၤလံတဲဝဲဒီး ဘုဘုသးန့ၢ်အီၤဒီးလံတဲဝဲ လၢခံတနံၤဒီးမးတဲဝဲ ဘၣ်က့ၤဝံဒီးတပျၢ်ဒီးတဲဝဲ ဟးက့ၤအိၣ်ဝဲဒၣ် တနံၤဘၣ်တနံၤ တသီဘၣ်တသီ ခဲပနၢ်ကျ့ခိၣ်တၢ်လီၢ်သ့ၣ်တဖၣ်န့ၣ် ပှၤတနၤဘၣ်တနၤ ခဲန့ၣ် ပှၤတၢ်ကီတၢ်ခဲတကဲသးဒီး တအိၣ်က့ၤဘၣ် မုၢ်မ့ၢ်ဟါဟါလါကပီၤက့ၤဘၣ်တၢ်ယီၤခါကန့ၣ် ကဲလီၤန့ၣ် ဘၣ်တနံၤအီၤလီၤဒီး တဲလိာ်သးဒီးဒိၣ်ဖုစဲညါန့ၣ် က့ၤဟံးတအီၣ်ဒီးဝဲဘုသးဒီးန့ၣ် က့ၤဟံးဝဲတနံၤတကဲးနံၤကဲးနံၤကဲး တၢ်တဲယံာ်လီၤတၢ်လၢာ်က့ၤနၤခဲန့ၣ် အတၢ်လၢာ်ခဲန့ၣ်ဘျီဒီး ပှၤဟဲက့ၤမၤအီၣ်မၤအီကသးတဘၣ်က့ၤ တဲဝဲဒၣ်ခဲတၢ်က့ၤမၤအီၣ်ကီးခဲပှၤဒၢးလီၢ်လံၤ အသုဟံၣ်လီၢ်ဃီလီၢ်လီၢ်လံၤန့ၣ် ပှၤတဲဝဲဒၣ် တုၤလၢပှၤကညီတအိၣ်ပှၤတသီၣ်ပှၤတသဲလၢၤဘၣ်ကဘျီ ပှၤလီၤ တယုၢ်လီၤတညီညါနၤတဲဝဲ အဒၢးလီၢ်လံၤလီၤန့ၣ် ပှၤမ့ၢ်အိၣ်ယံာ်ယံာ်ဒုးဘၣ်ဒီး တပ့ၢ်ဘၣ်တၢ်လီၢ်လီၤန့ၣ် အိၣ်ယံာ်ယံာ်ဒုး ပမ့ၢ်အိၣ်ပျိးတဲဝဲဘၣ်ဒီး ပှၤကနဲၣ် ပထလၢလီၤကတသီခံသီဘၣ်ယၤ ပက့ၤကွၢ်လီၢ်ခံန့ၣ်ဝဲ ဒ်သိးတၢ်ကီတၢ်ခဲကဲ ဟဲနုာ်လီၤစၢ်တၢ်မးမးဒီးတဲဝဲ ဟဲအါလီၤဂုၤဂုၤဒီးတဲဝဲ မၤလၢဂ့ၤတဲဝဲ ဒိၣ်ဖုတၢ်လီၢ်တၢ်ကျဲညါန့ၣ် ပအိၣ်တဘူၣ်လၢၤဘၣ်တဲဝဲ ပျီက့ၤလၢနဂ့ၤဒိၣ်ကတၢၢ်လီၤ. မ့ၢ်လီၤန့ၣ် တဲအသးဘၣ်နၤဘၣ်နၤလီၤ ပှၤအိၣ်ဝဲ တသီဘၣ်တသီ တလါဘၣ်တလါဒီးခဲန့ၣ်နၤ ဆၢကတီၢ်ဘၣ်ဒီးလၢကဘၣ်ဖ ဖဲးသံဖဲးဃုာ်ဒီးလံ, ဝဲဒုးတဖဲးသံဖဲးဃုာ်ဘၣ်ဒီး ပှၤမၤတဘၣ်ဘၣ် ဝဲတဲအသးဒီးဒိၣ်ဖုစဲညါန့ၣ်. ပကိးတနံၣ်ဘၣ်တနံၣ်ဒီး တၢ်ပကဲပှၤကညီဖိဒီး ပလုၢ်လီၤအီၣ်ပသးတမူလၢ မၤအီၣ်သံမၤအီၣ်ဃုာ် မ့ၢ်ယၤ ဃုအီၣ်ဃးအီၣ် လုၢ်လီၤအသးတမူတၢ်ဒူၣ်န့ၣ်လီၤဒီး လၢအဂၤဒိၣ်ဒိၣ်ထီထီမၤလၢအဂၤဒီး ပကဲပှၤကညီဖိဒီး ပှၤပကဘၣ်ဂဲၤအီၣ်မၤအီၣ်လီၤနၤ, ပမ့ၢ်တဂဲၤ ပမ့ၢ်တပတမၤဘၣ်ဒီး ပတအီၣ်ဘၣ်ဘၣ် တဲဝဲဒၣ်. အဃိသတးန့ၣ် ဘၣ်တနံၤန့ၣ် မဒိၣ်ဖုတဲဒၣ် ပလဲၤထီၣ်ဆှၣ်ကွၢ်တၢ်လၢ အဝဲဂၤန့ၣ်နီတပျၢ်လၢ တၢ်လီၢ်ခဲ ပှၤတယံၤတဘိယူၢ်ဘၣ် တဲဝဲဒၣ် ခဲကဖဲးအီၣ်သံဖဲးအီၣ်ဃုာ်န့ၣ်နၤ. ဒီးဒိၣ်ဖုသ့ၣ်တဖၣ်န့ၣ် တမ့ၢ်ဒီးဒိၣ်ဖု ပှၤပမ့ၢ်မၤယဲ ပမ့ၢ်ဖဲးဂၤက့ၤဂၤက့ၤဒ် တဲဝဲဒၣ် ပှၤသးပှၢ်လၢညါတဖဲးဖးလဲၢ်ဖးထီဘၣ် တဲဝဲဒၣ် တၢ်ဖဲးအံၤဂီၢ်အံၤဂီၢ်လီၤ. အဒိၣ်ဖုလၢ အဝဲတဂၤန့ၣ် တဲမ့ၢ်ဘၣ် ဒိၣ်ဖုပအိၣ်ဒၣ်အဂၤပှဲၤပှဲၤ ပဖးညါတက့ၤဃီတကဲယၤ. ပိာ်မီၤဆိဖုကုန့ၣ် ပှၤတဲဝဲဒၣ် ဒိၣ်ဖုတၢ်ဖံးတၢ်မၤန့ၣ် ပှၤတမၤဝဲကဲန့ၣ်ဘၣ်တဲ အကဘၣ်မၤတဂၤတကွဲးတဂၤတကွဲးလီၤကဲလီၤကဲလီၤ တဲဝဲ ကဖဲးလီၤလဲၤလီၤသီယဲန့ၣ် ဒ်သိးနမၤ ကမၣ်တၢ်သိၣ်တၢ်သီလၢပှၢ်ပူၤတခါအံၤလီၤမး တဲဝဲ. အီကဲန့ၣ် အဒိၣ်ဖုပှၢ်တလၢအသးတသ့ၣ်ညါ သးတဲဝဲဒၣ် သးတၢ်လဲၤခီဖျိစးအဃိသတးန့ၣ် သးတၢ်နၢ်ပၢၢ်စးအံၤလီၤ တဲ ဒိၣ်ဖုသးစူၤလီၤနၤ သးတၢ်တဲမ့ၢ်ကမၣ် တဘၣ်နီတမံၤဧါ. ဆိဖုကီၢ်န့ၣ်တဲ တၢ်လၢ ကဲလီၤပှၤကညီတသ့တဘၣ်န့ၣ် ဘၣ်တဲလိမၤလိအသးကီး ကၠိဒဲးလီၤတဲဝဲ မ့ၢ်ဝဲ ကဲဘျီန့ၣ် ပှၤဘၣ်ဖဲးဒီးဖဲးကၢ်လီၤသးနၤဧၢ တၢ်န့ၣ်ဖဲးဒီးဖဲးကၢ်လီၤဒီး ဘၣ်တဂီၤန့ၣ် ဘၣ်ကျ့လီၤဃဲၤကျ့လီၤကီလီၤလဲၤထီၣ်န့ၣ် မီၤဆိဖုကုန့ၣ် ပှၤဝံၤလီၤဒီးနီၢ်ဒါဘၢၣ်န့ၣ် ကၠီလီၤဒီးနီၢ်ဒါဘၢၣ်န့ၣ် လဲၤထီၣ်န့ၣ် လဲၤထီၣ်လဲၤထီၣ်လဲၤထီၣ် ဆၣ်ကွၢ်တၢ်လီၢ်လၢမုာ်မုာ်ကွၢ်လၢဆိဘၣ်ဘၣ် တၢ်လီၢ်လၢဂ့ၤဂ့ၤ မၤမုာ်မၤဝဲကဂ့ၤကအီၣ်ဘၣ်အီဘၣ်သ့ၣ်တလိၣ်န့ၣ် ပှၤမီၤဆိဖုကုန့ၣ်ကွၢ် ဘၣ်ဒီးတၢ်တလိၣ်ဒီးကဘၣ်ဂီၢ်မုၢ်ဒီးဒၣ်ပှၤ မီၤဆိဖုကုန့ၣ် ဆ့ၣ်နီၤကနၣ်တၢ်ဃဲ လီၤခဲဘျီတစ့လီၤ ပှၤဒိၣ်ဖုသ့ၣ်တဖၣ်န့ၣ်ဒီး အစၢ်တၢ်လၢအဂၤက့နၤ စၢ်ကွၢ်ဝဲတၢ်လီၢ်တၢ်ကျဲအံၤ ပှၤတဲအသး ဒိၣ်ဖုစၢ်နၤလၢတပၤ လဲၤထီၣ်ကွၢ်နၤလၢတပၤ လဲၤထီၣ်ကွၢ်တဂၤက့ၤဂၤက့ၤယၤ မ့ၢ်မီၤဆိဖုကုဒီးကွၢ်ပှၤတၢ်တက့ၢ်ဒီး ပိၢ်ဘၣ်လံဝဲ သူၣ်လီၤဘျၢလီၤဒီးကဂ့ၤနၤဝဲန့ၣ် ကညီလၢကွၢ်တၢ်သ့ကွၢ်တၢ်ဘၣ်ဒီး တၢ်ဟီၣ်ခိၣ်ညၣ်န့ၣ် ကွၢ်လီၤဝဲယီၢ်လီၤထံဂီၤန့ၣ် သ့ၣ်ညါဝဲလၢပျၢၤဂီၤလဲၣ် ဘျီတဲဒိၣ်ဖုသ့ၣ်တဖၣ်န့ၣ် ဝဲဒိၣ်ဖုတဲဝဲဒၣ် ပှၤသးဝဲဒၣ်သးထံၣ်နီၣ်တၢ်လီၢ်တၢ်ကျဲလံ တဲဝဲ တၢ်တလိၣ်လီၤသးကဘၣ်မၤ မ့ၢ်ဧါဒိၣ်ဖုတဲဝဲ ဝဲဒူၣ်အီၤဒီးတဲမ့ၢ်ဝဲဒီး ကမၤကဲလီၤလၢနဝဲမီၢ် နကမၤဖျီ တဲလိာ်သးတဂၤလၢဘၣ်လီၢ်ဘၣ်ကျဲခဲန့ၣ် ကွၢ်လၢတဂၤက့ၤတဂၤက့ၤဒီး ကွၢ်လၢဂ့ၤဝီဒီး အဝဲဖဲးထီၣ်နၤထံၣ်ညါန့ၣ် ဖဲးဒီးဖဲးကၢ်အသးနၤ မီၤဆိဖုကုန့ၣ် ဖဲးဆိတဲဝဲ ဖဲးထီၣ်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  ပှၢ်ပှၢ်တၢ်တဲဝဲ ဖဲးတနံၤမုၢ်ထူၣ်တၢ်လဲၤညါ ဖးလဲၢ်ယကန့ၢ်ညါတပူၤချံန့ၣ်တဲဝဲဒၣ် တနံၤမုၢ်ထူၣ်လီၤမုၢ်ဃ့ၢ်လီၤဒီး တစဲးဖိဒီးဘျီ ပှၤတၢ်ကဟးက့ၤနၤတဲဝဲ ဟးက့ၤလီၤ ထံၣ်ညါန့ၣ် ပှၤတဲသးဘၣ်နီတမံၤဒီး ဒိၣ်ဖုစဲညါန့ၣ် ဟးက့ၤက့ၤနၤ ဟးက့ၤလီၤဘျီဒီး ပှၤဟးက့ၤ ဟးက့ၤ ဟးက့ၤ ဟးက့ၤတုၤဒီးညါ ဟးက့ၤဖီဒီးကသူဟီၣ်ဘီၣ်န့ၣ် ပှၤအီၣ်ဝံၣ်မးနၤတဲဝဲ မုၢ်ဟါလီၤဘျီ ခဲန့ၣ်ဘျီဒီး ပမ့ၢ်တဲလၢဖုန့ၣ် မုၢ်ဝါထီၣ်ဒီးတဂီၤဒီးနၤ မုၢ်ဝါထီၣ်လီၤ ဘၣ်လဲၤဖဲးဒီးသံၣ်ဖဲးဒီးဃုာ်ဒီးလီၤ ခဲန့ၣ်ဘျီဒီး ကွဲးသးဒီးဒိၣ်ဖုစဲညါန့ၣ်ဘျီ ခါလီၤခီဒီးလဲၤထီၣ်ဒီး မီၤဆိဖုကုန့ၣ် ဝံၤလီၤဒီးအနီၢ်ဒါဘုဒီး ပှၤနီၢ်ဒါဘုတခိၣ်န့ၣ် တၢ်ဖံးတၢ်ညၣ်လၢနဟီလီၤစးလီၤလံဒီး တၢ်ဟိဒုနအီၣ်တသီခံသီလၢလဲၤတၢ်ဂၤအါကဲန့ၣ်ဘျီ ခဲန့ၣ်ဘျီဒီးလဲၤထီၣ်ဒီးဘျီ ပှၤမ့ၢ်တဲလၢဖုန့ၣ် ဖဲးဒီးဝဲဝံၤဝဲတဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ်ဃုာ်န့ၣ် ပှၤတလီၢ်ဝံၤတလီၢ်နၤခဲန့ၣ် ခဲန့ၣ်ဘျီဒီး ပှၤဖဲးဒီးဘၣ်တနံၤန့ၣ် ခဲမုၢ်ထူၣ်လီၤအဆ့ၣ်န့ၣ်ဘျီ အဒိၣ်ဖုတဂၤန့ၣ် လဲၤလီၤအီထံလၢထံကျိပူၤန့ၣ် လဲၤလီၤအီထံအီနိ လဲၤဒွဲၣ်ထံအသးလၢထံကျိန့ၣ် ပှၤလဲၤလီၤတဂၤ ကလီၤခဲန့ၣ်ဘျီဒီး ပှၤ မီၤဆိဖုကုန့ၣ် အိၣ်တ့ၢ်လၢတၢ်ဖီခိၣ်န့ၣ် ပှၤတတူၢ်ကလာ်န့ၣ်မဲာ် မဲာ်ထွံၣ်သ့ၣ်တဖၣ်န့ၣ် အိၣ်ကလဲာ်သ့ၣ်အတၢ်န့ၣ် ဘၣ်ထွံၣ်မံၤဧါသ့ တဲဝဲဒၣ်ခဲန့ၣ် အကလုၢ်သီၣ်လၢတၢ်ကပၤလိၤန့ၣ် က့ကါ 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 ခဲန့ၣ်ဘျီဒီး ဝ့ၢ်မီၤဆိဖုကုဆိကမိၣ်မတၤဒုးသီၣ်ဒူၣ်လဲၣ် လီၤတူၢ်လီၤဆီထွံၣ်ဒုးမဲာ်ထွံၣ်ချီ ခဲပှၤဒူဖိတဂီၢ် မဲာ်ပှၤဒူတဂီၢ်တအိၣ်ဘူးနီတဖျၢၣ်ဒီး ထွံၣ်ဒုးဟဲမီၤတၢ်ချၢ ပှၤကနၣ်ကလုၢ်ဒုးလီၤထွံၣ်မံၤနၤ တမ့ၢ်ထွံၣ်ဒၢးဘၣ်တၢ်န့ၣ် ဘျီဒီးတၢ်ထံၣ်ညါန့ၣ် ပဝဲဒိၣ်ဖုဂၤန့ၣ် ကိးပသူလီၤ ဝဲဒိၣ်ဖုဧၢ က့ၤထီၣ်လံ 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 တဲဝဲ. မီၤဆိဖုကတၢ်ဘျံးလီၤကျိဖးကလာ် ပှၤလၢဒိၣ်ဖုဒုး ဝဲမတၤဒုးက့ၤထီၣ်လံ တဲဝဲဒၣ်, က့ၤထီၣ်လံ က့ၤထီၣ်လံ ပှၤဒီးထွံၣ်ဒီးထီၣ်ဒိၣ်ဖုဒီးထွံၣ်ဒုးအါကလၢန့ၣ်, ထွံၣ်မံၤထွံၣ်ဒုးအဒိၣ်ဖုတဖိထီၣ်သ့ၣ်ခံပီချုးလီၤလၢန့ၣ်မဲာ်တၢ်, တဲဝဲဒၣ်တၢ်က့ၤထီၣ်ကအံၤလၢတၢ်ဃီတဒုန့ၣ် ပှၤတၢ်ဃီတဒုန့ၣ် ပှၤဖးဒိၣ်ကအံၤတဒုန့ၣ် အဘီပျံၤညါဒီး ဟးက့ၤဖူလီၤဘျီဒီး ဟးက့ၤထီၣ်တၢ်ကပၤလိၤန့ၣ် ပှၤကသးဝံသးဟဲလံလၢန့ၣ် ထွံၣ်လူၤယၤ ပှၤဒိၣ်ဖုလဲၣ်တၢ်ခီၣ်ထံးတဂၤန့ၣ် အိၣ်ခဲတဘျီန့ၣ် ပှၤတဲဒိၣ်ဖု ဒိၣ်ဖု မီၤဆိဖုကုၢ်နၤ ဒိၣ်ဖုဟဲက့ၤထီၣ်လံ ခးခးခးတဲဝဲ ပှၤမီၤဆိဖု ပှၤမီၤဆိဖုကုၢ်နၤ ကွၢ်လီၤဝဲန့ၣ် သ့ၣ်ညါလံ ပှၤတၢ်ဃီဒုဒု ပှၤတၢ်ဘီၣ်ပျံၤဒီးတဲဝဲတဆံးဝဲ မီၤဆိဖုကုၢ်န့ၣ်တဲ ပှၤတၢ်ဃီဒုဒု အဘီၣ်ဒုတမ့ၢ်ဘၣ် ကွၢ်လီၤတိၢ်လီၤဆီန့ၣ် တခးဘၣ်ဒၣ်ဒိၣ်ဖုဒီး မၢခးလဲလိာ် ပျၢ်ဃီန့ၣ် ဟဲက့ၤထီၣ်ဘူးလီၤဘျီ ပှၤဒီးထွံၣ်မံၤသ့ၣ်တဖၣ်န့ၣ် အိၣ်ညါဃုဒုနွံဒုညါ တၢ်တဲဝဲ ဟဲက့ၤ အိၣ်ညါဒီး အဝါအိၣ်ဘီအိၣ်ဒီး ပှၤထွံၣ်မံၤဒုလီၤတိၢ်လီၤဆီ ကလုၢ်သီၣ်ညါ ပြံကဒံန့ၣ် ခဲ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 ပျၢ်န့ၣ် လူၤဝဲတၢ်ဃီဒုန့ၣ်လဲလိာ်န့ၣ် တၢ်ဃီဒုအီၤဒီး ဟးက့ၤထီၣ်စံၣ်ဒီး ကလုၢ်သီၣ်လၢဂၤန့ၣ် ပှၤမီၤဆိဖုကအိၣ်ခိးလၢတၢ်လီၢ်န့ၣ်န့ၣ် ဟးက့ၤထီၣ်စံၣ်ဒီးအိၣ်န့ၣ် စံၣ်လၢဂၤတၢ်လီၢ်ဖးလဲၢ်ဖးထီတစံၣ်ဘၣ်စ့န့ၣ် ဟဲက့ၤဂီၤလီၤခဲန့ၣ် ဘၣ်ဒီးတၢ် မီၤဆိဖုကတၢ်ပှၤကညီလၢ အကၠိနၢလံ အကၠိနၢကဘျီဒီး တၢ်ဖိတၢ်လံၤစံၣ်ကၠိဂ့ၤကၠိဂ့ၤ နာ်က့သ့ၣ်တပူၤလၢၤဘၣ် ဒ်သိးဂုၢ်ဖးဒိၣ်န့ၣ် မ့ၢ်စိာ်လီၤခီၣ်မ့ၢ်လီၤန့ၣ် တလဲၤတက့ၤနီတကၠိဘၣ် နာ်က့သ့ၣ်တၢ်ဆၣ်အီၣ်ဟဲကၠိလီၤမး ပိာ်လဲၤသးအံၤန့ၣ် အဝဲတခးဘၣ်ဒီး အဝဲကွၢ်လီၤတိၢ်လီၤဆီလံ ကဘျီန့ၣ် ပှၤဒိၣ်ဖုမၢခးလီၤဒီး ပှၤစ့ဖိတတူၢ်ကျါဘျီ ကျိပိာ်လီၤယနၤခဲန့ၣ် ဒီးကျိပိာ်လီၤက့ၤလီၤ ပှၤတၢ်ဘၣ်တီတီ အတၢ်ကံၢ်လၤအဲၣ်ထီၣ်န့ၣ် တဲဝဲဒၣ် ပှၤလဲၤကွၢ်လီၤလၢတၢ်စံၣ်အီၤဒီးစံၣ်တက့ၢ်လီၤ တဲဝဲ အတဘၣ်ဒီးတၢ်မိၢ်ဒၢကါဟုဒီး ခဲန့ၣ်တဒုန့ၣ် ပှၤတၢ်ကိးပသူဒီး ခဲန့ၣ်လဲလိာ် အပှၤန့ၣ် မီၤဆိဖုကုၢ်န့ၣ်ကွၢ်လီၤ တၢ်ယဆ့ဘၣ်လံ အတၢ်တဒုတၢ်ဟးက့ၤထီၣ်မူကီၢ်ခဲဒီး ယဒိၣ်ဖုတဂၤတဲဝဲလၢအတၢ်ဘီၣ်အဘီၣ်မ့ၢ်ဘၣ်လၢတၢ်မိၢ်ဒၢဒီးဒိၣ်ဖုန့ၣ် နကွၢ်လီၤ နမၢခးတၢ်လံ ပှၤတဲအဒိၣ်ဖုတဂၤန့ၣ် တဲဒီးဒိၣ်ဖုဒီး ပတယာ်တဘၣ်ယွၤလၢတၢ် တမ့ၢ် ပထံၣ်ဘၣ်နီၢ်ခဲနီၢ်ခီ တမ့ၢ်ပှၤအီၣ်ညီနုၢ်ပှၢ်မ့ၢ်အမိၢ်ဖးဒီး ကရီကပါယဲ ပဒွးတဘၣ်က့ဘၣ်နၤဒိၣ်ဖုဒီး ဆိသးဒီး ပဖဲးသ့ၣ်ဖဲးဃုာ်လီၤဘှံးလီၤတီၤယဲဒီး ပကအီၣ်ကတူၢ်ဝဲတဘျုးသီယပှၤ တဲဝဲဒၣ် ခးဝံၤလံဘျီ မၤဘၣ်လၢၤဝဲလဲၣ်ဒၣ် ဒီးမၤဘၣ်လၢၤဘၣ် မီၤဆိဖုကတဲ ခးဝံၤလံဒီးလဲၤလီၤလံဒီး အဃိသတးန့ၣ် ပှၤအံၤဘၣ်မၤယလီၤ ဒိၣ်ဖုတဲဝဲတၢ်တသံဒီး အံၤဘၣ်မၤယလီၤ ပှၤဒိၣ်ဖုလၢပှၤတဂၤန့ၣ် တၢ်တစံၣ်ထီၣ်လၢသ့ၣ်ခံဂၤက့ၤလီၤ မၤတဘူၣ်ဒီး ပှၤကိးပသူတၢ်လၢန့ၣ် ဝဲဒိၣ်ဖုဟဲလီၤ ဘီကၠိသးက့ တဲဝဲဒၣ် ဝဲလၢသ့ၣ်ခံဆံးလီၤတသ့လၢၤဘၣ် တဲဝဲ ဒိၣ်ဖုတဂၤန့ၣ် လဲၤထီၣ်သ့ၣ်ခံဆံးလီၤ မ့ၢ်လၢကျိပိာ်ဘျီ ဘၣ်ဒီးထွံၣ်မံၤတကၠိၣ်န့ၣ် ဆံးလၢန့ၣ် ဒုးလၢဒုးဆံးပြံပြါလီၤဒီးလီၤမၢ်ဝဲကဲဒီး တနၢ်ဟူဝဲသီၣ်သဲလၢၤဘၣ်ခဲဘျီ နမ့ၢ်ဒီးအိၣ်တီတၢ်ဃီၤမိၢ်ဒၢတဒုန့ၣ် ကိးဒီးခဲန့ၣ် ကိးဒီးခဲန့ၣ်ဘျီဒီး ပှၤဒိၣ်ဖုဘၣ်မၤအံၤလဲၣ် တဲဒၣ်ဘျီဒီး ပှၤမီၤဆိဖုကုၢ်န့ၣ် ဘျံးခိၣ်ဖးလီၤဒီး ပှၤဒိၣ်ဖုကွၢ်သုမၤဘၣ်န့ၣ်ဒီး ပှၤဒိၣ်ဖုစၢ်ညါန့ၣ် ကွၢ်ကျဲၤဝဲမဲာ်ဒိဝဲခိၣ်ဧါ တီၢ်ဝဲခိၣ်ဧါဘျီဒီး တၢ်သံယလီၤခဲန့ၣ် တၢ်သံလီၤဒီး ပှၤခဲန့ၣ်ဘျီဒီး ကၢ်လီၤဝဲဖံးညၣ်ဒီးထံကျိပူၤန့ၣ် ဟးက့ၤဝံၤဟးက့ၤကၠီလၢဖံးလၢညၣ်န့ၣ်ခဲန့ၣ်ဘျီ တဲဝဲဟးက့ၤလိဃ့န့ၣ် ပှၤတၢ်န့ၢ်ညါတဘျုးဃ့ညါယဲနၤ တၢ်ဃ့န့ၣ်တဲဝဲ တၢ်မၤသးတဲဝဲလၢဟုဖၢပူၤန့ၣ် ပှၤတၢ်အိၣ်ဒီးအဖိတဒုတဲ ဖိတီလၢကဖးထီၣ်တဲဝဲ ကဖှံလီၤက့ၤအဖိနၤတဲဝဲ ပှၤ တၢ်န့ၣ် အလါဘိဘၣ်လံတၢ်ဒီးထွံၣ်လူၤယၤကန့ၣ် အိၣ်ခံအိၣ်ထံးကလဲၣ်သ့ၣ်ညါဘၣ် တၢ်ဝဲက့ၤစံၣ်တၢ်န့ၣ် ဘၣ်တဲဘၣ်တီၤကဲသးလီၤဘျီဒီး ပှၤတၢ်န့ၣ်ကစံၣ်ပလဲၤဝဲလၢအဂၤနာ်က့သ့ၣ်ဂ့ၤ စံၣ်ဝဲဒၣ်တပူၤဘၣ်န့ၣ်ဘၣ်ဒီး တၢ်လီၤဘၣ်လီၤဒီးကဲသးလီၤန့ၣ် မီၤဆိဖုဂ့ၤကုၢ်အတၢ်ပှၤကညီလၢအကၠိနၢဒီးတၢ်ဖိတၢ်လံၤလီၤပှၤ တၢ်ဖိတၢ်လံၤတကၠိဂ့ၤကၠိဂ့ၤ မ့ၢ်စံၣ်တကၠိဂ့ၤကၠိဂ့ၤနာ်သ့ၣ် ကဘၣ်တုၤလၢအစုပူၤလီၤ လၢအစုပူၤလီၤ ပှၤဒီးနီၢ်ဒါဘၢၣ်န့ၣ် မ့ၢ်သီၣ်လီၤန့ၣ် တဲဝဲဒၣ်လၢကစံၣ်ပူၤဖျဲးအဂီၢ်ဒုးတအိၣ်က့ဘၣ်, အါလၢအိၣ်တီၢ်လဲၤလဲၤလီၤတဲဝဲ, ထဲန့ၣ်တုၤန့ၣ်ညါက့နၤ တဲဝဲ တၢ်တဲဝဲ ခဲန့ၣ်တဘျီဒီး အိၣ်ဝဲဒၣ်ဒီး တနံၤဘၣ်တနံၤ တသီဘၣ်တသီဒီးခဲန့ၣ်ဘျီဒီး ပှၤဘၣ်ဒီးလၢပှၤဆိးသံၣ်ဆိးဃုာ်ဒီးခဲန့ၣ်ဒီးလံ, ဆိးသံၣ်ဆိးဃုာ်ဘျီ လဲၤဆိးသံၣ်လဲၤဆိးဃုာ်ဒီး လဲၤဒီးန့ၣ် ဆိးဒီးဝဲပှၤ မ့ၢ်တဲလၢဖုၣ်န့ၣ် ဆိးဝဲဒၣ်ပှၤဝံၤညါက့နၤ, ဝံၤဝဲအိၣ်ဝဲမၤမူမနီၢ်နီၢ်ဘျီဒီး တၢ်စူၤခုၣ်လီၤဒီးလံနၤ, မ့ၢ်တဲလၢဖုၣ်ဒီးခဲန့ၣ် တၢ်စူၤလီၤခုၣ်လီၤဒီးဘျီဒီး ပှၤဘၣ်တၢ်စူၤလီၤသီက့ မ့ၢ်တၢ်စူၤခုၣ်လီၤနၤခဲန့ၣ် ပှၤ မီၤဆိဖုဝံၤကုၢ်န့ၣ်နၤ ပှၤလဲၤလၢသံၣ်လဲၤလၢဃုာ်ဒီးဟဲက့ၤဒီး အိၣ်ဝဲနံၤအါသီအါလီၤလီၤဒီး ဟဲက့ၤတၢ်ခံညါက့ဘၣ်တၢ် ဒ်သိးအိၣ်တုၤအိၣ်မံၤဘျီဒီး ပျံၤတၢ်ဖုးတၢ်တဆိကမိၣ်ဆိကမးတၢ်လၢအဂၤဒိၣ်ဒိၣ်ထီထီတအိၣ်လီၤဝဲဘၣ်န့ၣ်ခဲန့ၣ် ခဲန့ၣ်တဘျီဒုဒီး ပှၤဟဲက့ၤဘၣ်တဟါန့ၣ် တၢ်ခံညါ ပှၤဒီးလီၤဘှံးလီၤတီၤဒီး ယဒိၣ်ဖုသ့ၣ်တဖၣ်န့ၣ် ဟဲက့ၤတုၤဆိဘျီဒီး လဲၤအီၣ်လုၢ်ထံအီၣ်လုၢ်နီၣ်မ့ၢ်အီထံဒီး အိၣ်ကစၢၢ်ကစၢၢ်ထီၣ်တဂၤလၢထီၣ်တဂၤလၢဃီ မုၢ်ဟါလီၤလီၤ မ့ၢ်မီၤဆိဖုကုၢ်န့ၣ် အီၣ်မ့ၤအီထံ အီၣ်လုၢ်ထံအီၣ်လုၢ်နီၣ် အီၣ်မ့ၤအီထံဝံၤဘျီဒီး ပှၤကဲန့ၣ်ဘျီဒီး အီၣ်မ့ၢ်အီၣ်ခွါနၤ, ဘၣ်ဒီး ဘၣ်ဒီးတၢ်တနၤန့ၣ် ဘၣ်ဒီးလၢလါသံလါပှဲၤလါပှဲၤမုၢ်ယဲနၤ တၢ်တဲဝဲကန့ၣ် တဘျီဒုဒီး ပှၤမၤဆိဘုကုၢ်န့ၣ် ဆ့ၣ်နီၤလၢတိခိၣ်န့ၣ် ပှၤမံနီၤကသါကူနံၤ ကူနံၤကူနံၤ တၢ်ခံးလီၤလီၤလံ ဘၣ်လၢ 6 နၣ်ရံၣ် 7 နၣ်ရံၣ် ဆဲးလၤကပီၤလီၤခွံကၠီကလါကန့ၣ်, ဘျီဒီးဖၢလီၤတၢ်မီၤန့ၣ်, ဖၢတၢ်မီၤန့ၣ် တၢ်ဝဲသးပှၢ်လၢညါအီၣ်မ့ၢ်အီၣ်ခွါန့ၣ်ဒီး အဝဲအီၣ်မ့ၢ်ဝံၤယဲဒၣ် ဖၢလၢမုၢ်မုၢ်ဟါလီၤဒီး ကလံၤဟဲထီၣ်ပၠးကသုကသု မၤသးမူခိၣ်အဲၣ်ဒိးဘၣ်သးစူၤဖှံလီၤဘၣ်သး စဲးဖိစဲးဖိစဲးဖိန့ၣ်, နထံၣ်ဒီးပှၤအိၣ်မုာ်မး ကလံၤဟဲန့ၣ် ပှၤဒီးသုသး, ဘျီဒီးပျၢ်အိၣ်ဘျီဒီး အမါန့ၣ်တဲဝဲဖုပှၢ် နဟးက့ၤမံဟးက့ၤဂ့ၤဒီးယၤဒီး မၤဆိဘုကုၢ်န့ၣ် တဲမုၢ်ပှၢ်ဒီး ပှၤလၢဖဲလဲၣ်မၤဟးက့ၤတၢ်ကိၢ်တၢ်ဂီၤလီၤဘှံးလီၤတီၤယၤ မံနီၤဒီးကလံၤဒီးသၣ်ဂီၤသးညီလၢတိခိၣ်မဲာ်ခံနီတဖျၢၣ်ဖိ တဲဝဲဒၣ်လၢ မုၢ်ဟါလီၤမ့ၢ်ယိၤလီၤမးဒီး ယကက့ၤလီၤမံလီၤ တဲဝဲမုၢ်ပှၢ်မံဆိဒီး နဖိမုၣ်ဖိခွါန့ၣ်မံဆိမုာ်မုာ် တဲဝဲဒၣ်, န့ၣ်ခဲန့ၣ်ဘျီန့ၣ် အမါဒီး မံဝဲဒၣ်ယဲန့ၣ်တစ့ကစ့လီၤ, ပှၤကဘၣ်လၢမုၢ်ဟါလီၤတစ့ကစ့လီၤ ပှၤဒီးကလံၤသးဘျီ ဆိဘုကုၢ်န့ၣ်မ့ၢ်အနၢ်တၢ်လဲၤဖံးလဲၤမၤယါလီၤဘှံးလီၤတီၤယဲဟဲက့ၤ, ဒီဒီတနံၤတၢ်ကိၢ်တၢ်ဂီၤလီၤဘှံးလီၤတီၤလီၤ ပှၤတစ့ဖိန့ၣ် မံသဘှံးမးအသးတစၢၤကလါ ခဲန့ၣ် မၤဆိဘုကုၢ်န့ၣ် မံဒီးမံ မံဒီးမံ မံဒီးမံခဲန့ၣ် ပှၤကဘၣ်ကဲန့ၣ် ပှဲၤနၣ်ရံၣ်ပှဲၤနၣ်ဖှီၣ်လၢဒုးတသ့ၣ်ညါဘၣ်နၤ နလါကပီၤလါသံလါပှဲၤယဲန့ၣ် ပှၤလူလ့ချၢဘးခီတပၤန့ၣ် ပှၤတၢ်ထွဲလီၤသီၣ်ညါတၢ်တဲဝဲဒၣ်ခဲန့ၣ်, ထွဲလီၤသီၣ်ညါ ကျူကျါ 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 ပှၤဟဲဃီၤညါန့ၣ်, ဟဲဃီၤလ့ခီၣ်ထံးန့ၣ် တၢ်တဲဝဲ ဟဲဃီၤညါသ့ၣ်ဟိဝၣ်ဟိနးကစီၤန့ၣ် ထီၣ်န့ၢ်သ့ၣ်န့ၣ် မတၤဒုလၢတခါဒုပှၤတယာ်တဘၣ်ယဘၣ်နၤ တၢ်န့ၣ် ကဘၣ်မ့ၢ်တၢ်မုၢ်ဃၢ် တၢ်မုၢ်ကသ့ၣ်ဧါ တၢ်မုၢ်ကဆီဧါသ့ၣ်ညါဘၣ်, ကဘၣ်မ့ၢ်ထံကစၢ်ကီၢ်ကစၢ်ကၠူကၠူဧါသ့ၣ်ဒီး ဟဲသၣ်ညါတုၤဒီးတုၤ တုၤ တုၤတုၤဟဲယီၢ်လီၤဒီးနၤ ဟီၣ်ခိၣ်တထူၣ်ဒံးနၤ တၢ်တဲဝဲ တစ့ဘျီ ပှၤမၤဆိဘုကုၢ်န့ၣ် ဖုသ့ၣ်နီၣ်လိာ်သး အ့ဟ့ တၢ်တခါဒီး ဟီၣ်ခိၣ်ဟူးဘၣ်မ့ၢ်တလီၤ, နီၣ်လိာ်သးလံ ပှၤဖုညါသးဆၢဖုဒီး ဖု မတၤဟဲဒီးလါကပီၤလီၤကွံာ်ကၢၢ် တဲဝဲကွၢ်ဒုးဖျါမုာ်နီၤ တဲဝဲ, တၢ်မၤသးမဲာ်သၣ်မဲာ်နၢ်ဒုးကွၢ်တဖျါယွၤ တၢ်ဟဲန့ၣ် တၢ်အကစီၤန့ၣ် ထီၣ်န့ၢ်သ့ၣ်ဒီး တဲဝဲ ဟဲကဲလ့ခီၣ်ထံး လ့ခီၣ်ထံးန့ၣ် တဲဝဲ ပှၤဒီးတယံၤတဘူးဒီး အသုဟံၣ်အသုတီၤသုဒဲဘၣ်န့ၣ် တဲဝဲ ခဲဘျီန့ၣ် ပှၤမၤဆိဘုကုၢ်န့ၣ် ဆိကမိၣ်လီၤအံၤ အိၣ်တၢ်ဒီးတနံၤ အနံၤအသီပှဲၤပှဲၤဒီး ပှၤတနီတဂၤတၢ်ကီတၢ်ခဲကဲဘၣ် တၢ်သီၣ်တၢ်သဲနီတမံၤဘၣ်, အဟဲ တၢ်တဒုဒုမ့ၢ် ကဟဲဒီးလၢ သးအိၣ်ဧါ တဲဝဲ လၢပအိၣ်ဧါ လၢပဟံၣ်ဖိဃီဖိ လၢပကရၢၢ်ပူၤဧါမ့ၢ်, ပှၤခဲန့ၣ်ဘျီဒီး မၤဆိဘုကုၢ်န့ၣ် က့ၤယီၢ်ထီၣ်တၢ်လီၤလံနၤ, က့ၤယီၢ်ထီၣ်တၢ်ပတီၢ်ခိၣ်န့ၣ် ကဲဘုးလီၤဝဲ အနီၢ်ဒါဘုးန့ၣ်, ဘုးလီၤရဲ ဖီၣ်ဂံၢ်တံၢ်ဂၤဃဲထံညါန့ၣ် ဟဲထီၣ်ဆ့ၣ်နီၤဆီကွၢ်လၢတိခိၣ်န့ၣ် တဲဝဲဒၣ် ထီၣ်ဆ့ၣ်နီၤကွၢ်တၢ်လၢတိခိၣ်လီၤဒီး ပှၤတၢ်လဲၤဃီန့ၣ် အတၢ်တဟဲတဘၣ်လၢ အအိၣ်ယဘၣ်နၤ တၢ်တဒုန့ၣ် ဘၣ်ဒီး မၤဆိဘုကုၢ်န့ၣ် ပှၤထံၣ်ညါန့ၣ် ကၠီၤကကျိဒီး အတၢ်လဲၤဃီ ဟဲဃီၤဘူးလီၤလံန့ၣ် တၢ်ကဟဲဖၠါကွၢ်တၢ်ခါန့ၣ် တၢ်အဟံၣ်အဃီသ့ၣ်ဒီး အိၣ်ဘူးဒီးလံခီၣ်ထံးဂၤအတီၤဒဲးန့ၣ် ဘၣ်ဒီးဘၣ်တၢ်ကျိၤယံၤခဲဘျီန့ၣ် ခဲဘျီန့ၣ် မၤဆိဘုကုၢ်န့ၣ် ပှၤအိၣ်လၢသးဒုး ဃ့ထူကဖၣ်တၢ်ယံၤနၤတဂၤန့ၣ် တဲဝဲဒၣ် ပှၤဝဲဒုး တၢ်တဲဝဲနမ့ၢ်ထံကစၢ်ကီၢ်ကစၢ် မတၤဒုးကစၢၢ်ကစၢၢ်ကစၢ်ကလိကစၢ်မ့ၢ်ဂ့ၤ တဲဝဲဒၣ် ဒ်သိးနဝဲနတၢ်လဲၤတၢ်က့ၤအိၣ်သ့ၣ်တဖၣ် ဒ်သိးနကျဲလဲၤအိၣ်ဒီးနတၢ်လဲၤတၢ်က့ၤ နတၢ်ဖံးတၢ်မၤအိၣ်သ့ၣ်တဖၣ်န့ၣ် လဲၤလၢနကစၢ်ကျိာ် နကစၢ်ကျဲန့ၣ် ဟဲမၤတံာ်တာ်ဝဲ ဟဲမၤက့ၢ်ကိၣ်ဝဲ ဟဲမၤ မၤဘျံးမၤဘျါဝဲ ဟဲမၤကဒံမၤကဒါပှၤလၢမၤကီမၤခဲပှၤတဂ့ၤ တဲဝဲ နကျဲအိၣ်ဒီးနလဲၤနကျဲန့ၣ် ဝဲပကျဲအိၣ်ဒီးပအိၣ်လၢပလီၢ်အိၣ်ဒီးပကအိၣ်လၢပလီၢ်လီၤ. ပတလဲၤမၤတံာ်တာ်နၤ ပတလဲၤမၤဘံဘူနၤဘၣ် တဲဝဲဒၣ်. ကျဲအိၣ်ဒီးလဲၤလၢနကျဲန့ၣ် တဲဝဲ ပှၤတၢ်တဟဲမၤဘူးလၢအအိၣ်ယဘၣ်န့ၣ် တဲဝဲဒၣ်. အတၢ်လဲၤဃီလဲၤဃီလဲၤဃီ ပှၤဒီးလၢကပီၤခွံကၠီန့ၣ် လဲၤဃီလဲၤဃီလဲၤဃီ ဘၣ်ဃီကစၢၢ်လၢဘၣ်ဃီန့ၣ်နၤ တဲဝဲ တၢ်လဲၤယဲန့ၣ် တဘျီညါန့ၣ် ခဲန့ၣ်ဘျီ ပှၤမၤဆိဖုကုၢ်န့ၣ် အိၣ်ခဲန့ၣ် သီသီတနၤမုၢ်ဝါန့ၣ် ပှၤမံတန့ၢ်လၢၤဘၣ်နၤ ပှၤသးဝဲဘၣ်သူၣ်ကိၢ်သးဂီၤတၢ်လၢ အဒူဖိတဂီၢ်ဖိအိၣ်ဂီၢ်က့နၤ တၢ်အိၣ်ဝဲဒီးဖိဒီးမါဒီးဟံၣ်ဖိဃီဖိဒီး family သ့ၣ်မး အိၣ်ဝဲဒီဒူၣ်ကဲဒီးခဲန့ၣ်ဘျီဒီး ဘျီဒီးသူၣ်ကိၢ်သးကိၢ်ဝဲခဲန့ၣ်ဘျီဒီး ပှၤဒီတနၤကျၢၤဝဲမံအီၤတန့ၢ်လၢၤဘၣ် ခဲန့ၣ်ဘျီဒီး ခဲန့ၣ်ဘျီဒီး ပမ့ၢ်တဲလၢဖုန့ၣ် မူဝါထီၣ်ဒီးခဲန့ၣ်တဂီၤဒီးလီၤ တၢ်တဝီန့ၣ်နံၤန့ၣ်ဒုး ပှၤမိၤဆိဖုကန့ၣ်တလဲၤလၢဃုာ်လၢၤဘၣ် ပှၤတဲ အမါဒီးတဲဒီး အဖုပှၢ်ဒီးကိးကိးဒီး နဃဲနဃီလိာ်သးဂီၤသီသီ မ့ၢ်တၢ်တဂီၤညါမ့ၢ် နတဃဲဃီဃီလီၤလၢနဟဲက့ၤဝံလီၤ မ့ၢ်လၢမၤသးလၢနမဲာ်ဘ့ၣ်လီၤဘျံး မ့ၢ်နတၢ်လိၣ်ကမံလိၣ်ကမၣ်သးယလဲၣ်ဒီး မ့ၢ်မုၢ်နၤဂီၤနတမံဘၣ်ဂဲၤဘၣ်ဘၣ်ဟီ အမါန့ၣ်တဲကဲန့ၣ် ခဲဘျီန့ၣ် ပှၤအမ့ၢ်တဲ မိၤဆိဖုကန့ၣ် မ့ၢ်တဲပၠးတၢ်ဂ့ၢ်တၢ်ကျိၤလၢခဲလၢာ်ကစီၤဒုးဘၣ်သ့ၣ်အဖိအမါသ့ၣ်တဖၣ်န့ၣ်ဒုး ကပျံၤတၢ်ကဖုးတၢ်ဂီၤဒုး အိၣ်ဒီးတဘူၣ်ဒီးလၢၤဘၣ်ခဲန့ၣ်ဘျီန့ၣ် တတဲဘၣ် တဲဝဲဒၣ် ပှၤတဲဝဲဒၣ် မိၤဆိဖုကန့ၣ်တဲဒၣ် မ့ၢ်ဘၣ်မုၢ်ပှၢ်တဲဒၣ် မုၢ်ဆါကီးတနံၤဒီး လဲၤဂဲၤဒၣ်တၢ်ကိၢ်တၢ်ဂီၤ ပှၤလီၤဘှံးလီၤတီၤဒီး ကပထံဒီးပျၢ်သ့ၣ် လဲၤအါကယံာ်လီၤ လီၤဘှံးဆါသးတလၢတဲဝဲ တနၤညါပှၤမံက့ၤတန့ၢ်လၢၤယနၤ တဲဝဲမုၢ်ပှၢ် အမါဒီးတဲဝဲဖုပှၢ်ဒီး နမ့ၢ်သးမံဘၣ်သးဂဲၤ နလဲၤဖံးလဲၤမၤမ့ၢ်တကဲလၢၤဘၣ်ဒီး အိၣ်ဘှံးညါတသီတၢ်ဘၣ်နီတမံၤဘၣ် တၢ်ဂဲၤန့ၣ်တသံန့ၢ်ပှၤဘၣ် အမါန့ၣ်တဲ လၢပကသံန့ၢ်တၢ်ဂဲၤအီၤ တဲဝဲဒၣ် အိၣ်ဘှံးသးလဲၤမ့ၢ်တကဲဘၣ်န့ၣ် အဃိန့ၣ်တၢ်တနံၤဘျီန့ၣ် အဝဲတလဲၤလၢၤဘၣ် အိၣ်ဒီးဝဲခဲန့ၣ်တနံၤဘၣ်တနံၤ တသီဘၣ်တသီဒီး ခဲန့ၣ်ဘျီဒီး ပှၤ ပမ့ၢ်တဲလၢဖုန့ၣ် အလဲၤထိၣ်လီၤဃုာ်မၤလီၤဃုာ် သူၣ်လီၤဘုသူၣ်လီၤဟုတၢ်ဝံၤညါက့နၤတဲဝဲ တၢ်ဝံၤဒီးခဲန့ၣ်တဘျီဒီး ပှၤ ဘျီဒုဒီး ပှၤဘုသ့ၣ်မတၤန့ၣ် ဟဲထီၣ်သ့ၣ်လၢဂ့ၤမး ဘျီန့ၣ် ပှၤတၢ်လီၢ်တလီၢ်ဒု မၤဆူဖုကဒဲတၢ်လီၢ်ဒု မုာ်မုာ်တဝဲသးက့ၤတၢ်လီၢ်ဒီး ဃုအီၣ်ဃးအီၣ်ဒု ပှၤ တဲဝဲဒၣ်ဃုခးတၢ်တၢ်လီၢ်တလီၢ် ဟဲက့ၤခးအီၣ်န့ၢ်ညါလၢမိၢ်ဒံၣ်မိၢ်ဒၢလဲၤလဲၤ တဲဝဲလၢ အမိၢ်ကနီၤဖးကနီၤသ့ၣ် ပှၤတအိၣ်နီတဒုဘၣ် တဲဝဲဒၣ် န့ၢ်ညါလၢအမိၢ်ဒံၣ်မိၢ်ဒၢညါလဲၤလဲၤလၢပှၤ အယံာ်လီၤဒီး အဝဲဆိကမိၣ်ဝဲတဘၣ်လၢၤဘၣ် မၤဆူဖုကန့ၣ် ခဲန့ၣ်ဘျီဒီး ပမ့ၢ်တဲလၢအဖုန့ၣ် အိၣ်ဝဲတနံၤဘၣ်တနံၤ တသီဘၣ်တသီ ပှၤတၢ်ဆၢကတီၢ်ဒီး ဘူးထီၣ်ဒီးလၢတၢ်စူၤခါလံနၤန့ၣ်, ဘူးလီၤလၢတၢ်စူၤခါဆၢကတီၢ် ဘူးတၢ်ကယီၤထီၣ်လံ ဘုဖိဟုဖိဟဲထီၣ်ဒုးဂ့ၤမးနၤခဲန့ၣ် အိၣ်ဝဲဒီးမုၢ်ဆ့ၣ်ဆၣ်ဒီး လဲၤကျီဃုာ် လဲၤကျီနီၣ် လဲၤကျီမံၤခဲန့ၣ် ဒီးဒိၣ်ဖုသ့ၣ်တဖၣ်န့ၣ် ကျီဒီးကျီကၢ်လိာ်သး တဂၤတကလဲာ် တဂၤတကလဲာ်ခဲန့ၣ်ဘျီ ပှၤအိၣ်ဝဲမုာ်မုာ်ခုၣ်ခုၣ်ကဲး တဲဝဲ တၢ်ကီတၢ်ခဲတကဲသး တအီၣ်တအိၣ်ကဘၣ် တဲဝဲဒၣ် တုၤဒီးတၢ်ယီၤထီၣ်ခဲန့ၣ်ဘျီဒီး ပှၤဘုဘၣ်လီၢ်ဒီးလံ နတၢ်တဲဝဲဒၣ် ဘုဘၣ်လီၢ်ဒီးခဲန့ၣ်ဘျီဒီး ပှၤ ဘုဘၣ်လီၢ်ဒီးဘျီဒီး ပှ့ၤတၢ်ဖိတၢ်လံၤသ့ၣ်တဖၣ်န့ၣ် ဟဲမၤဂီၤဘုမၤဂီၤဟုဖးညါ တဲဝဲဒၣ် လဲၤထီၣ်မံၤဒီးတကၠိၢ်န့ၣ် ထီၣ်မံၤဒီးတကၠိၢ်န့ၣ်ဘျီဒီး ဟဲလီၤမၤဂီၤဘုမၤဂီၤဟုဖးညါန့ၣ် တဲဝဲဒၣ် သိတသ့လၢၤဘၣ် တဲဝဲ ပှၤဘၣ်တနံၤန့ၣ်နၤ မၤဆိဖုကန့ၣ်တဲ ပှၤဒိၣ်ဖုသ့ၣ် မ့ၢ်လၢနသုဃုာ်သုလီၢ်န့ၣ် မ့ၢ်တၢ်ဖိတၢ်လံၤလဲၤမၤဂီၤမၤဂီၤမ့ၢ်အိၣ်ညါက တဲဝဲဒၣ် ပှၤဒိၣ်ဖုတဲဝဲဒၣ် အလီၢ်ဒုးလီၢ်လဲၤအိၣ်မးတထံၣ်လၢမၤဟးဂီၤသးတၢ်ဒုးတအိၣ်ကဘၣ် ဒိၣ်ဖုတဂၤန့ၣ် အစၢ်ကစၢ်ကွၢ်တဂၤတဂၤ တၢ်တဲကန့ၣ် မ့ၢ်လၢမၤဆိဖုဝံၤကုအတၢ်န့ၣ်ဒုး ပှၤတၢ်ဖိ ထီၣ်သ့ၣ်တဖၣ်န့ၣ်ဒုး မၤဟးဂီၤမၤဟးဂီၤတၢ်တပှၢ်နၤ အီၣ်ဒုးအီၣ်တလၢၤဘၣ် မၤဘျ့ၣ်ဂီၤတၢ်လၢထီၣ်သ့ၣ်တဖၣ်န့ၣ် ပှၤ တၢ်ဖိတၢ်လံၤတၢ်မံၤလၢ်သ့ၣ် တဲဝဲဒၣ် အီၣ်တၢ်တနံၤဒီးခံနံၤလီၤ နဘုန့ၣ် နဒၣ်အီၣ်နီၢ်ခံသီသၢသီန့ၣ် နီၢ်ခံနၤသၢနၤန့ၣ် လွဲၤဒီလီၢ်တဲဝဲဒၣ် ပှၤမၤတဂ့ၤအီၣ်တၢ်ပျဲမး တၢ်မံၤသ့ၣ်တဖၣ်န့ၣ် အီၣ်ဒီးမၤဂီၤပှၤဒုးန့ၣ် တမ့ၢ်အီၣ်လၢခဲလၢာ်ဒုးအီၣ်တသ့ဘၣ်မး အီၣ်မၤဂီၤတၢ် မၤဂီၤမၤဂီၤလၢနကိးအီၣ် နမၤက့ၤတသ့တဘၣ်လၢၤဘၣ်န့ၣ် ပှၤခဲန့ၣ်ဘျီဒီး ပှၤမၤဆိဖုကုန့ၣ် ပှၤဘၣ်တနံၤ ဘၣ်တဟါန့ၣ်ဒုးတဲဝဲဒၣ် အ့ဟ့နၤ တဲဒၣ်မိၢ်ပှၢ်တၢ်ဖိတၢ်လံၤဒုးဟဲမၤဂီၤဘုဖိဟုဖိလၢာ်ဒီး တဲဝဲဒၣ် ပှၤကလဲၤအိၣ်ခိးဒီးစဝါလံ တဲဝဲ ကလဲၤအိၣ်ခိးမၤတံၤမၤတၢၤစဝါနီတစဲး န့ၣ်နအိၣ်လၢဟံၣ်အိၣ်လၢဃီဒီး နမံမ့ၢ်တဘူၣ်ဘၣ်ဒီး မၢဒိၣ်ဖုပှၢ်ဒိၣ်မုၢ်ပှၢ်သ့ၣ်တဖၣ် လဲၤမံတဖိဒိၣ်တဖိတဒူၣ်ဃီ တဲဝဲဒၣ် မံပၢမံပၢ်က့ၤ မံဟံၣ်တဖျၢၣ်ဃီသ့ၣ်သ့လီၤ တဲဝဲဒၣ် အံၤဒီးဖးဒိၣ်ညါက့ဒီး ပှၤခဲန့ၣ်ဘျီဒီး အမါဒီးဒုးလီၤမူနီၢ်နီၢ်ခဲန့ၣ် ဘျီဒီးမုၢ်ဟါလီၤဘျီဒီး ပှၤမၤဆိဖုကုန့ၣ် ထုးလီၤဒီးနီၢ်ဒါဘုးဒီးလံခဲန့ၣ် ပှၤ ထုးလီၤနီၢ်ဒါဘုးဒီးဘျီ ကၠီလီၤဝဲဒီးလွဲၢ် ပှၤယီၢ်လီၤပှၢ်ဒီးလံ ယီၢ်လီၤပှၢ်ဒီးဘျီ ကလဲၤထီၣ်မံလၢဃုာ်ဝဲ နုာ်လီၤတၢ်ကိၢ်ပူၤတစဲးလီၤန့ၣ် ချံးလီၤခီၣ်ဒီးပှၤတဲဝဲဒၣ် ဖိမုၣ်နီၢ်ဒါဘုးဝဲဒုးတနၤညါဒုး နၤဒီးပၢ်ဒုးတဲဝဲဒၣ် ပှၤကဘၣ်ထီၣ်လၢသ့ၣ်ခံလီၤမုၢ် တဲဝဲဒၣ် ဖဲန့ၣ်ဝဲဒုးလၢ တၢ်ဖိတၢ်လံၤဟဲမၤဂိၢ်မၤဂီၤသ့ၣ်တဖၣ်န့ၣ် ပှၤလၢတၢ်အၢတၢ်သီတပျၢ် နမၤဂိၢ်မၤဂီၤ မ့ၢ်ဟးမၤ မ့ၢ်ဒၣ်အီၣ်ကဲလဲလိာ်ဒုးဘၣ်ဒီးဒုး ပှၤလၢဟီဒီး ပကဲထီၣ်ပှၤကညီဖိ ပဘၣ်လုၢ်လီၤအီၣ်ပသးသမူ တလိၣ်လိၣ်ပကအီၣ်ဘၣ်တမီဒီး ကပၢၤထံကပၢၤယွၤ ဘၣ်တူၢ်ဖံးတူၢ်နးသးတဲဝဲဒၣ် တလိၣ်လိၣ်ပကအီၣ်ဘၣ်တမီလၢပကပၢၤထံတဘျုးညါ တဲဝဲ ပမ့ၢ်ဒၣ်အီၣ်ဂီၤကဲလဲလိာ်ဒုး ပှၤယံာ်ယံာ်ဒုး ပတအီၣ်ဘၣ်အီဘၣ်လၢၤဘၣ်. ပှၤတၢ်ဖိတၢ်လံၤအမ့ၢ်ယၤ ဒီပုၢ်ဒီဝဲၢ် တၢ်ဖိတၢ်လံၤသ့ၣ်တဖၣ်န့ၣ် ပှၤနဟ့ၣ်ဒီးအီၣ်တၢ်မံၤလၢ် တၢ်လၢတဂဲၤဆၣ်တကျၢၤမး နမ့ၢ်ဟ့ၣ်ဒီးအီၣ်ဝဲန့ၣ်ကဲနၤ အီၣ်လဲလိာ် အီၣ်ဒီးမၤဂီၤ အီၣ်ဒီးမၤဂီၤ အီၣ်ဒုးအီၣ်တပှၢ်တအီၣ်တုၤလၢလၢာ်န့ၣ်တဲဝဲ ပှၤအမ့ၢ်တပှၢ်ဒီး တၢ်ဖိတၢ်လံၤအီၣ်တၢ်မၤဂီၤတပှၢ်န့ၣ် ခဲန့ၣ်ဘျီဒီး ပှၤထံၣ်လီၤဝဲအခံန့ၣ်သၢထံၣ်ဒီးဘျီဒီး တကၢလီၢ်ခံဒီး ထွဲထီၣ်ဒီးဝဲလၢဃုာ်န့ၣ် ခဲန့ၣ်ဘျီန့ၣ် ထွဲလၢဃုာ်ဘျီဒီး ပှၤကွၢ်လၢအကျိၤဟဲလီၤခဲန့ၣ် ဝဲဝဲန့ၣ် တနၤတနၤဟဲလီၤလီၤခဲခဲဒီး ပှၤမီၤဆိဖုအံၤကုန့ၣ် ဆ့ၣ်ဝဲဘၣ်လံတပျၢ်ဃီန့ၣ် မုၢ်တချုးဝဲန့ၣ် ထီၣ်တပျၢ်ဃီလၢသ့ၣ်ခံလီၤန့ၣ် ထီၣ်ခိးကနၣ်ဝဲဃဲတပျၢ်ဃီန့ၣ် ထီၣ်ခိးကနၣ်ဝဲဃဲလီၤ မုၢ်ဟါလီၤလီၤလံ ခဲန့ၣ်ဘျီ ကဘၣ်လၢ 6 နၣ်ရံၣ်ဘျဲၣ်ဘျဲၣ်သ့ၣ်ဒီး ပှၤထိၣ်ဖိလံၣ်ဖိကိး တၢ်အုးတၢ်သီၣ်သ့ၣ်ကိးတဂၤလၢလီၤတဂၤလၢကျဲဒီး ပှၤကဃုလီၤဃုကျဲဃုလီၤဒီး က့ၤမံက့ၤဂဲၤယလီၤနၤဧၢ, ကဲပှၤတဆံခံဆံလီၤတၢ်ခံးတၢ်မးန့ၣ်ယလီၤနၤ တၢ်တဲဝဲခဲန့ၣ် တၢ်ခံးတၢ်ဒီးခဲဘျီဒီး ပှၤတၢ်သီၣ်တၢ်သဲတၢ်အိၣ်ဘှံးအိၣ်ဘှီၣ်လံ တထံၣ်ညါန့ၣ် ပှၤတဆံခံဆံဘျီဒီး ပှၤထီၣ်န့ၣ်တၢ်ဟဲလီၤယဲန့ၣ်တဖၣ် ထီၣ်မံၤသ့ၣ်တဖၣ်န့ၣ် တဲဝဲဒၣ်အတၢ်တဟဲညါဒီဒူၣ်ဒီထၢအံၤဘၣ် တၢ်ဟဲမးတဒုလီၤတဘၣ် ထီၣ်မံၤမိၢ်ပှၢ်ပဲသဲတဒုနၤတဲဝဲ ဟဲလီၤညါဘဲဘီဘဲဘီဘဲဘီ မိၢ်ပှၢ်န့ၣ် မိၢ်ပှၢ်လၢ တၢ်အိၣ်ဒီးဖံးဒီးညၣ်ပၠးတဲဝဲဒၣ် မ့ၢ်အတၢ်ဟးလီၤဒီးယဃၢ အဝဲကွၢ်န့ၣ်ဆံးတဘၣ်မနၤ မုၢ်ခံမုၢ်နၤယဲဘျီန့ၣ် မီၤဆိဖုကန့ၣ် ပှၤကွၢ်လီၤပှၤတၢ်တဒုဒုထီၣ် ဟဲအီၣ်မၤဂီၤဒီး ပှၤထီၣ်ဒုးအမိၢ်ဒီးဆ့ၣ်ဝဲဘၣ်လံဝဲ ပလၢထီၣ်ဒုးအမိၢ်ဒီးမိၢ်လံနၤ ပှၤထီၣ်မိၢ်ပှၢ်တဒုမ့ၢ် ဆ့ၣ်ဝဲတဘၣ်ဒီး ယဘၣ်ယဲဘျီဒီး တၢ်ခံးတၢ်နၤယဲလီၤ ကွၢ်ဝဲဒၣ်တၢ်အီၣ်ညါ တၢ်အီၣ်ညါဘုန့ၣ် အီၣ်ဒီးပျၢၤ အီၣ်ဒီးပျၢၤ အီၣ်ဒီးပျၢၤန့ၣ် ပှၤမၤဂီၤမီၤဆိဖုက အဂၤသ့ၣ်တဖၣ်လၢတဟဲလၢယဘၣ်န့ၣ် တၢ်ဟဲဒီးတဒုတၢ်တဒုဒီး ဝဲဒုးဘၣ်ဘၣ်ကမၣ်မၣ်ဒီး ပှၤမ့ၢ်တခးဘၣ်ဒုးအီၣ်လၢာ်လီၤဝဲဘၣ်ဒီး ခဲန့ၣ်ဘျီဒီး ပှၤမီၤဆိဖုကွၢ်လီၤလၢကပီၤကျါန့ၣ် ပှၤဂီၤလီၤဝဲဒၣ် နၢ်တကးထံးန့ၣ် တထံၣ်ဃီယဲနၤခဲန့ၣ် ပိာ်လီၤသီယဲနၤ တုၤလၢတၢ်ပိာ်လီၤခဲဘျီဒီး ပှၤကိးမိၢ်ကိးပၢ်တချုးယဘၣ်နၤ တၢ်တဲဝဲဒၣ် သဘျ့လီၤသးဘုကျါန့ၣ် ပှၤခီၣ်ထူမလဲၤသးထဲထဲတသ့ဘျီ အိၣ်ဂၢၢ်တ့ၢ်ယဲနၤတဲဝဲဒၣ် ခဲန့ၣ်ဘျီဒီး တၢ်တဲမီၤဆိဖုကုန့ၣ် တၢ်အိၣ်ဒီးအဃုဒီး သုတီၤသုဒဲတမ့ၢ်လၢအိၣ်ယံၤလၢကိၢ်ကိၢ်ယံၤဘၣ် ပှၤမုၢ်အတၢ်ခံးန့ၣ်သ့ၣ် တၢ်ဘၣ်ယိၣ်တၢ်ကီတၢ်ခဲအိၣ်နီတမံၤယဘၣ်ဘၣ်လဲၣ်ခဲန့ၣ် မီၤဆိဖုကုန့ၣ် စံၣ်လီၤယဲနၤ စံၣ်လီၤဘျီဒီး ပှၤခးလီၤခီၣ်ဒီးဟးက့ၤဝဲလၢမုၢ်ခံတၢ်နၤခဲန့ၣ် တဲဒၣ်ပှၤတလဲၤကွၢ်ဘူးဝဲလၢၤဘၣ် ခးဝဲဘျီလီၤခဲဘျီ ဟးက့ၤဟးက့ၤဘျီဒီး ဟးက့ၤဃဲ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 ၤလီၤဒီး ပှၤဒီပုၢ်သ့ၣ်တဖၣ်န့ၣ် ဘၣ်လၢမုၢ်ဝါလီၤဆ့ၣ်နၤ ဘၣ်လၢမုၢ်ဝါလီၤ 1 နၣ်ရံၣ် 2 နၣ်ရံၣ်ဒီး ဘၣ်ယၤဒီးတၢ်ချံၣ်ယၤဒီး ပှၤအိၣ်ဆိကမိၣ်ဖးယၤက့ၤခဲဘျီဒီး အိၣ်ဆိကမိၣ်ဖးယၤခဲဘျီဒီး ဒီပုၢ်သ့ၣ်တဖၣ်န့ၣ် တမံၤတဂၤအံၤဘၣ် ဆ့ၣ်နီၤအိၣ်ဆိကမိၣ်တဂၤဂၤ ပှၤမီၤဆိဖုကုဟးက့ၤလီၤဒီး ပှၤတဲဝဲဒၣ် ဝဲတဖု ဒီးနဟးက့ၤလီၤ အဝဲတဂၤတဲလၢမုၢ်ခံတၢ်နၤဒီးနဟးက့ၤ ဘၣ်တၢ်လီၤတဲဝဲ ဒီးဘၣ်ဝဲဒီပုၢ်တဖၣ် တဲဝဲဒၣ် တၢ်န့ၣ်ဒုး မုၢ်ကီၢ်သီဒုး ဆိကမိၣ်ဒုး မၤသးယလီၤနၢဃိညါသးဒီပုၢ် တဲဝဲတၢ်နၢဃိမ့ၢ်မီၤဆိဖုကတဲန့ၣ် ဒီပုၢ်လၢန့ၣ်တဲဝဲ လီၤခဲဘုကျါန့ၣ်တဲဝဲ ကွၢ်မိၢ်ကွၢ်ဖးသ့လီၤ တၢ်ဒုးန့ၣ်ဝဲ ဖးဒိၣ်ဒုးညါတဲဝဲ မ့ၢ်ဘၣ်နီၢ်မုၢ်ဝါလီၤနီၢ်တစဲးဖိ မုၢ်ဝါလီၤနီၢ် 3 နၣ်ရံၣ် 4 နၣ်ရံၣ်သဲး ပလဲၤထီၣ်ယွၤန့ၣ်က့ၤဝံၤလီၤ ဆိဖုကန့ၣ်တဲ ပှၤဘၣ်ပိာ်နၤ ဒီပုၢ်သ့ၣ်တဖၣ်န့ၣ် အတဲတဲ ပှၤဒိၣ်ဝဲဒီး တၢ်အီၣ်မ့ၤအီထံတၢ်တအိၣ်နီတမံၤ အလီၤတၢ်လံ အကဲမတၤလဲၣ်နတၢ်န့ၣ် တထီၣ်ဝဲတဲဝဲ ပှၤတၢ်အီၣ်တၢ်ဒူၣ်န့ၣ် ထီၣ်မံၤလဲၣ်တဲဝဲ ထီၣ်ဒိၣ်ဝဲလၢတၢ်လီၢ်ခဲအိၣ်ထီၣ်မံၤလီၤခဲန့ၣ် ပှၤတပျၢ်ဃီခဲန့ၣ်ဘျီန့ၣ် မီၤဆိဖုကန့ၣ် ဟးက့ၤအိၣ်ဆိကမိၣ်တဲပျးဝဲတၢ်ဂ့ၢ်တၢ်ကျိၤန့ၣ် ကဲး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  တဲဒီပုၢ်သ့ၣ်တဖၣ်န့ၣ် မ့ၢ်တနၤတနၤန့ၣ် မ့ၢ်သုနၢ်ဟူတၢ်သီၣ်တၢ်သဲသ့ၣ်အိၣ်ယၤမ့ၢ် တဲပျးဝဲန့ၣ် ပှၤဒီပုၢ်သ့ၣ်တဖၣ်န့ၣ် တၢ်မံဆူၣ်အီၣ်ဃးဒ်သိးဝဲဒၣ်ယၤသု ကျၢၤခီတၢ်နီတမံၤလဲၣ် တီၢ်လီၤဘျီတဒၢစၢၤဒၣ်ဝဲ မၤသံသ့ၣ်ကျၢၤခီလၢၤဝဲလဲၣ် ကလီၤဒီပုၢ်သ့ၣ်တဖၣ်န့ၣ် တဲကျၢၤခီနီတမံၤဝဲလၢ တၢ်ပမံမုာ်မုာ်မုာ်အီၣ်မုာ်ဝံၣ်ဝံၣ်မးတဲဝဲ မီၤဆိဖုကန့ၣ် တတဲပျးတၢ်ဂ့ၢ်တၢ်ကျိၤဒံးကဘၣ်ခဲန့ၣ် ဘျီခဲလီၤ ပှၤမ့ၢ်တဲလၢဖုန့ၣ် မူအါထီၣ်ဘျီလဲၤယီၤန့ၣ် အထီၣ်ဒုးန့ၣ် ပှၤဟးက့ၤမၤလီၤဒီးအတၢ်ဘၣ်ဒီးအမိၢ်ဒၢန့ၣ် အဖိလၢ ဟုဖၢပူၤန့ၣ် နွံဒုတၢ်တဲဒၣ် ပှၤထီၣ်မိၢ်ပှၢ်န့ၣ် ပှၤမီၤဆိဖုကန့ၣ် ကွၢ်လီၤသးဘၣ်ဒိနၤခဲဘျီ ပှၤတၢ်ဃုအီၣ်ဃးအီၣ်အံၤ ညါဒီးအိၣ်လီၤကယီကယီလံ မၤတၢ်ဒဲးတိၢ်တၢ်ဒဲးဘး အါသၣ်တလၢလံအသး အိၣ်လၢအသးန့ၣ်မး ကၠိဖိန့ၣ် ခးအီၣ်တစၢ်ဖိကိးဖိ ပှၤခးအီၣ်ညါလၢမိၢ်ဒံၣ်မိၢ်ဒၢအိၣ်ဒီးဒံၣ်ဒီးဖိဒီး တမ့ၢ်အိၣ်ကစၢ်တနီၣ်တဂၤတဒုဂီၢ်ဒုတလိၣ်ယဘၣ်လၢဟုဖၣ်ပူၤဒီး အိၣ်ညါဒီးဒံၣ်ဒီးဖိမးမးန့ၣ် ပှၤတခီတဘျီန့ၣ် ခဲန့ၣ်တဘျီန့ၣ် ပှၤမၤဆိဖုကန့ၣ် ဆိကမိၣ်လၢသးန့ၣ် အ့ တၢ်မၤတခိၣ် ပှၤတခီတဘျီဒီး ဘၣ်သးအိၣ်ဘှံးအိၣ်သါယမုာ်ဘၣ်ဒီး တၢ်ဃုအီၣ်ဃုအီဂဲၤကဲဘျီဒီး ပှၤတၢ်တဲဝဲဒၣ်မၤဆိဖုကန့ၣ် တၢ်ဖိတၢ်လံၤဟဲက့ၤအိၣ်ကဒါလၢခဲတၢ်တလိၣ်န့ၣ်ဒုး လီၤလၢအစုပူၤန့ၣ် တစှၤဒီးတဲဝဲ အဒုန့ၣ်နနးမးတဘၣ်ဘၣ်တဲဝဲဒၣ် ခဲန့ၣ်ဘျီဒီး ပှၤဘၣ်ပမ့ၢ်တဲလၢအဖုၣ်န့ၣ် ဘၣ်ဒီးတနၤန့ၣ် မၤဆိဖုကန့ၣ် ကလဲၤအိၣ်ခိးဒီးတၢ်တပျၢ်ဒီး တဲဝဲဒၣ်ကန့ၣ် ပှၤတၢ်အီၣ်တၢ်အီလီၤစါဒီးယဲတဲမါန့ၣ် ကလဲၤအိၣ်ခိးန့ၣ် သ့ၣ်သူဝၣ်သၣ်လံန့ၣ် နီတဘျးမ့ၢ် တခူသၣ် တယၤသၣ်တဲဝဲဒၣ် လၢအိၣ်ခိးလၢလၢဃုာ်ကတီၢ်ထံးန့ၣ်တဲဝဲ ခဲဘျီန့ၣ် မၤဆိဖုကန့ၣ်လဲၤဒီးဝဲန့ၣ် ပှၤဘၣ်တဟါန့ၣ်လဲၤလီၤ မုၢ်ဟါလီၤဘျီဒီး လဲၤထီၣ်အိၣ်ပာ်လၢသ့ၣ်ခံန့ၣ် ဃဲကျါကန့ၣ်အိၣ်ခိးကနၣ်ဝဲ တဆံခံဆံန့ၣ်လီၤ ပှၤတၢ်ဟဲတၢ်လီၢ်ဒုးအိၣ်ယဲနၤကဲဒုးန့ၣ်ဝဲတၢ်ခီၣ်လီၢ်မတၤလီၤ တဆံခံဆံလီၤဒီးပှၤ တၢ်ဟဲသီၣ်လံနၤ ဆဲး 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 ခဲန့ၣ်ဘျီဒီးပှၤ ဟဲသီၣ်ဆဲးဆဲးဘျီဒီး ပှၤတၢ်ဟဲတကျိၤညါ မဲာ်သၣ်ညါ ထီၣ်ထီၣ် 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 မၤဆိဖုကန့ၣ်ကနၣ်တခါမဲာ် လီၤတိၢ်လီၤဆီတဂၤလဲၣ်နၤ မဲာ်ကဲညါမတၤ ဆၣ်ဖိကီၢ်ဖိခဲလၢာ်တကလုာ်လဲၣ်နၤ တၢ်တကျိၤမဲာ်ယဲဒီးကဘၣ်တၢ်ဟိဖးနၤဝဲဒီး ဟိပံကပၢလံတဲဝဲ ပှၤတၢ်ဟဲခဲသ့ၣ်ခီၣ်ထံးန့ၣ် ခွဲးညါသ့ၣ်န့ၣ် ကွၢ်ကွၢ်နၤတဲဝဲဒၣ် တၢ်ဘျၢၣ်သ့ၣ်ကပၤန့ၣ်သီၣ်နၤ အ့ဟ့ ပှၤတၢ်ဒုးကဘၣ်တၢ်ဟိဖးထီထီနၤဝဲ တၢ်ဟိဖးတၢ်ဃီၤဖးသ့ၣ်ညါဘၣ်ဝဲ ပှၤလၢတၢ်ဟဲဘူးလီၢ်ဘူးလီၢ်ဘူးလီၢ်ကမျီ ပှၤဘၣ်ဝဲဒၣ် တဲဒၣ်တၢ်ဟုဖၢန့ၣ် ကးတူၢ်လူၢ်ဘီၣ်ပျ့ၢ်န့ၣ် တဲဝဲ အနၢၤဒုးကရီက့ၤနၤတဲဝဲဒၣ် ပှၤ နၢၤကရီဘျီဒုး အ့အ့န့ၣ်ဝဲဒၣ် ပှၤတၢ်ဘၣ်လၢတၢ်ဟိတဒုမ့ၢ်ဂ့ၤန့ၣ်လီၤ လီၤပှၤတၢ်ဟိတဒုဒုးဘီၣ်ပျ့ၢ်နၤဒိၣ်မးနၤ ဝဲဒီး ဟုဖၢဒီးဖးဒိၣ်ကံက့ၤန့ၣ်ဘျီဒီး အပှၤမၤဆိဖုကွၢ်လီၤ တၢ်ဟိတဒုမ့ၢ်လၢ တခီမ့ၢ်လၢသးကဲအီၣ်မၤဆိပှၤ သးကထံၣ်အီၣ်တၢ်ဟိလၢဒုးနဲၣ်နဲၣ်တအိၣ်နီတဒုဘၣ်ဒီး တၢ်တဒုပှၤဒိၣ်တဘၢဘၢဒီး ဘၣ်ခးဒီးတခးအီၤဒုးတသ့ဘၣ်ဒီး ဖးဒီးတဲဝဲ ဖးတလဲဒံးနၤဝဲဘၣ်ဒီး တထံၣ်ဃီန့ၣ် မၤဆိဖုကန့ၣ် တဘျံးလီၤကျိခဲန့ၣ်ဘျီ ပှၤတပျၢ်ဖိန့ၣ် ကျိပိာ်လီၤက့ၤလီၤနၤခဲန့ၣ် ကျိပိာ်လီၤခဲန့ၣ်ဘျီဒီး ပှၤတၢ်တဒုန့ၣ်အဂ့ၤလီၤ မိၢ်လိၣ်ကိးဝဲန့ၣ် ခီၣ်ထူမလဲၤသးထဲး ထဲး ထဲး ထဲးဒီး ပှၤတစၢဘျီအိၣ်ဒီးဂၢၢ်တဘၢဒီးခဲန့ၣ် ခဲန့ၣ်ဘျီဒီး တၢ်တဲပှၤမၤဆိဖုကန့ၣ် တၢ်တနၤဒီး ဝဲတစံၣ်လီၤလၢၤဘၣ်နၤ အိၣ်ခိးအိၣ်ခိးအိၣ်ခိးတုၤဝဲလၢမုၢ်ဝါထီၣ်ဒီးတဆီဒီးန့ၣ်ခဲန့ၣ်ဘျီ တုၤလၢမုၢ်ဝါထီၣ်တဆီဒီးဘျီ ပှၤခဲန့ၣ်ဘျီဒီး စံၣ်လီၤကွၢ်ဝဲနၤ စံၣ်လီၤလံ စံၣ်လီၤကွၢ်လံ ကွၢ်ဒၣ်တၢ်ဟိတဒု ပှၤတဆံးကီးဒီး ဟုဖၢကးတူၢ်လူၢ်ဒီးခဲန့ၣ် လီၤတိၢ်လီၤဆီတၢ်နၢၤဒုးကရီက့ၤနၤတဲဝဲဒၣ် လဲၤကွၢ်ထံကွၢ်ထံကွၢ်ထံဘျီဒီး ပဒီးတၢ်ဟိဒီးတထံၣ်အထံၣ်ဘၣ် တထံၣ်ဒံၣ်သၣ်ချံဘၣ် လဲၤကွၢ်လံ အတၢ်ဘၣ်မးလၢတၢ်ဟိမိၢ်တဒုဒီးတဲဝဲ တၢ်ဟိမိၢ်တဒုန့ၣ် ပှၤအနၢၤညါကိးလီၤန့ၣ် အနၢၤဂ့ၤမးဒီး တၢ်ဟိမိၢ်နၢၤန့ၣ် ပှၤဒီပုၢ်ဒီဝဲၢ်မုၢ်အဖါတံၢ်သ့ၣ် ပှၤအဲၣ်ဒိးတဲတစဲးပူၤနၤ ဘၣ်ဆဲးလၢတၢ်ဟိမိၢ်နၢၤဒုး ဟီၣ်ခိၣ်ချၢဒုး တထံၣ်ချီချီဘၣ်နၤ ပှၤအဝဲန့ၣ်ဒုး ပှၤမီၤဆိဖုကုန့ၣ် ပှၤအဝဲန့ၣ်တုၤလၢတၢ်ဟိမိၢ်နၢၤညါပှၤန့ၣ် ပှၤတဲထီၣ်မဲတီၢ်တၢ်ဟိမိၢ်နၢၤဘျီဒီး ပှၤအတၢ်န့ၣ်လိၣ်သးထီၣ်မဲတီၢ်လီၤနၤ မ့ၢ်တၢ်ဟိမိၢ်နၢၤန့ၣ်န့ၢ်လံနၤ ဝဲန့ၣ်ထီၣ်မဲတီၢ်မ့ၢ်အိၣ်ဘၣ်ဒီး တၢ်န့ၣ်တၢ်ပှၤတဲစိၤတဲဒိတလီၤဆီဒီး ဖုတကဲထီၣ်မဲဘၣ်ဘၣ်သ့ၣ်တၢ်န့ၣ် ပှၤခးန့ၣ်သ့ၣ် ပှၤတထူတထီၣ်ဘၣ်တ ပှၤခးတပိၢ်ဘၣ်သ့ၣ်န့ၣ်ကဲဘၣ် ပှၤမီၤဆိဖုကုန့ၣ် ကွၢ်လီၤဘျီဒီး ပှၤ တၢ်ဟိမိၢ်နၢၤဒုး ပှၤတခီလၢသးကဲအီၣ်မီၤဆိ တၢ်ဟိဟီၣ်ခိၣ်ချၢသးတခီလၢသးငီၢ်ဆံးခါ တုၤလၢသးဒိၣ်လီၤသးညါအိၣ်ထဲထဲန့ၣ်တဲဝဲ တၢ်ဟိမိၢ်နၢၤဒုး နၢ်ဟူလၢပှၤတဲလီၤနၤတဲဝဲ တန့ၢ်လၢကစၢ်ဒုးတအိၣ်နီတဘျီ ပှၤတၢ်ဘျီညါဒုးပှၤ န့ၢ်လၢကစၢ်ယွၤ ပှၤကွၢ်ဝဲလီၤတိၢ်လီၤဆီယံၤတဲဝဲဒၣ် ပှၤ နၢၤဒုးကိးလီၤနၤခဲလီၤ ကဘျီပှၤက့ၤလီၤတဲဝဲန့ၣ် က့ၤလီၤဒီးခဲန့ၣ်တဘျီဒီး ပှၤက့ၤလီၤက့ၤလီၤတုၤမးန့ၣ်ဒီး ပှၤက့ၤတုၤလီၤဒီး ပှၤဒိၣ်ဖုတဲဝဲဒၣ်, က့ၤကိးဒိၣ်ဖုသ့ၣ်တဖၣ်န့ၣ် တဲဝဲဒၣ် လဲၤထီၣ်လံဒိၣ်ဖုလၢဃုာ်ဃၢၤန့ၣ် ပှၤတဲဝဲဒၣ်တၢ်လီၤတိၢ်လီၤဆီကဲလိာ်သးတခါ မ့ၢ်လၢသုတၢ်အိၣ်မူပူၤသုထံၣ်ဘၣ်တဘျီဘျီဧါ မ့ၢ်မ့ၢ်မတၤဒုဒီးလဲၤဒီးဒိၣ်ဖုဆိန့ၣ် ကဲလဲၤ ခဲန့ၣ်ဘျီန့ၣ် ပမ့ၢ်တဲလၢအဖုန့ၣ် လဲၤတၢ်တဘျီ ပှၤလဲၤထီၣ်ဘျီ တဲပၠးဝဲဒိၣ်ဖုန့ၣ် ခးဝဲကန့ၣ်ကန့ၣ် တဆီဘၣ်တဆီ တဆီဘၣ်တဆီလီၤ ပှၤတၢ်ဟိမိၢ်နၢနၤဝဲန့ၣ် ဟဲက့ၤယီၤထီၣ်တဘျီ ဟဲက့ၤကၠီၤကါလီၤမၤလီၤမူမူနီၢ်နီၢ်ပှၤ တဘျီန့ၣ် မၤဆိဖုကုန့ၣ် ပှၤတဲဝဲဒိၣ်ဖုသ့ၣ်တဖၣ်န့ၣ် ပှၤလၢသုတၢ်အိၣ်မူပူၤ သုထံၣ်ဘၣ်တၢ်ဟိမိၢ်နၢကဲတဘျီဘျီဧါ ပှၤ ဒိၣ်ဖုသ့ၣ်တဖၣ်န့ၣ် တဲပှၤထံၣ်ဘၣ်နီတဘျီဘၣ်နၤ ထံၣ်ဘၣ်ခါန့ၣ်တဘျီလီၤ ဘျီတၢ်လၢတၢ်ဟိမိၢ်နၢဝဲဂ့ၤတၢ်ဧဲ ဂ့ၤတၢ်တမ့ၢ်တစဲးတမှဲၤဘၣ် ဒီပုၢ်ဒီဝဲၢ်သ့ၣ်မၤဘၣ်ဒံး လၢသုတၢ်အိၣ်မူပူၤ သုမ့ၢ်န့ၢ်အီၣ်ဘၣ် သုမ့ၢ်ထံၣ်အီၣ်ဘၣ်တၢ်ဟိအမိၢ်လၢအနၢမ့ၢ်အိၣ်န့ၣ်ဒီး ပှၤပာ်ဃာ်မ့ၢ်ဂ့ၤဝဲန့ၣ် ဒီသဒၢလီၤ နကစၢ်သးသ့လီၤ နဟံၣ်ဖိဃီဖိသ့ၣ်တဖၣ်န့ၣ် နဒီသဒၢသ့လီၤ တၢ်တဲဝဲ ခဲန့ၣ်ဘျီဒီး ပှၤတဲဒၣ်တၢ်ဟိတဒုန့ၣ် ဘၣ်ဒီးတၢ်မိၢ်ဒၢဒီး တၢ်ဟိမိၢ်နၢဒုန့ၣ် ပှၤဖိဒီးလၢဟံၣ်ဖိပူၤန့ၣ် ခံဒုတဲဝဲဒၣ် အိၣ်တဃ့ၢ်န့ၣ် ဖိခံဒုညါတၢ်တဲဝဲ ဒီးပှၤမီဆိဖုဝံကုန့ၣ် ကွၢ်လီၤဒၣ် ဒီးပှၤဖိမါန့ၣ် န့ၣ်အမၤတဘၣ်ဘၣ်ခဲန့ၣ် ကွၢ်လီၤပှၤသးခးဒီးသးဆိကမိၣ်သးလၢဖးဃိသးန့ၣ် တၢ်ဒိၣ်တၢ်အုးဖးဖးဒိၣ်ဒုဒီး ပှၤဆိကမိၣ်သးဖးဒီးအိၣ်ဒီးနုၢ်အိၣ်ဒီးနၢၤဒီး တၢ်ဟိမိၢ်နၢၤ ပှၤအိၣ်ဒီးဖိခံဒုဒီးတၢ်တဲဝဲ တဘျီန့ၣ် မီဆိဖုကုန့ၣ် သူၣ်ဘၣ်ဒိသးဘၣ်ဒိခဲန့ၣ် မၤတဘၣ်ယၤ ပှၤဘၣ်ဒီးယတၢ်ဃုအီၣ်ဃးအီၣ် တၢ်တနံၣ်တၢ်တလါညါဒီး ပှၤအသးနံၣ်န့ၣ် ဘၣ်ဒီးကအိၣ်လၢ 40 ဘျဲၣ်ဘျဲၣ်လံနၤ ပှၤမီဆိဖုကုန့ၣ် သးနံၣ်ကပှဲၤလီၤခဲန့ၣ် ကပှဲၤလၢ 50 လီၤ တၢ်တဲဝဲခဲန့ၣ် တၢ်ပှဲၤလီၤညါလံဘၣ်ဒီး ပှဲၤ 50 လီၤ ပှၤသးတၢ်အိၣ်မူသ့ၣ်တဖၣ်ဒီး ပှၤ ဘၣ်ဆၣ်လၢမီဆိတၢ်ဂ့ၢ်တၢ်ကျိၤဒီး ပှၤဘၣ်အိၣ်ပတုာ်က့ၤလီၤသၢညါပှၤထီၣ်လံ တၢ်ဒဲးတိၢ်တၢ်ဒဲးဘးဒီးမၤပှဲၤန့ၣ်ဘၣ်လံ အိၣ်လၢသးန့ၣ် ပှၤဖိမါသ့ၣ်တဖၣ်သ့ၣ်လဲၤတဲအီၤကနၤ တဘျီန့ၣ် ပှၤန့ၢ်တၢ်ဟိမိၢ်နၢၤလီၤ ပာ်ဂ့ၤဃာ်ဝဲဒၣ်ဃဲနၤပှၤ ခဲန့ၣ်တဘျီဒီး အိၣ်ဝဲဒၣ်တနံၤဘၣ်တနံၤ တသီဘၣ်တသီဒီး ပှၤဘၣ်လၢလါသံလါပှဲၤဒီး ခဲန့ၣ်တဘျီဒီးနၤ တၢ်ယီၤထီၣ်ဒီး လါပှဲၤမုၢ်ဒီးပှၤ တဲဝဲဒၣ်တၢ်တဒုန့ၣ် ဟဲဒီးကဲန့ၣ် ပှၤတၢ်ခဲန့ၣ်တဘျီဒီး အတၢ်တုၤလၢအဝဲခးန့ၢ် တၢ်ဟိမိၢ်နၢၤခဲလီၤ ပှၤတၢ်မုၢ်ဃၢ်တဒုန့ၣ် တၢ်ဟဲလီၤညါကိးနၤဒဲးနၤတဲဝဲ ဟဲလီၤဟဲလီၤ ဘိးဘိးဟဲကတုၤလၢဟံၣ်တဲဝဲ ဘိးဘိးဟဲကတုၤလၢဟံၣ်က့ၤကဒါ ပှၤဘၣ်ဒီးတၢ်ဘၣ်ဆဲးဘၣ်ကွၢ်လိာ်သးတၢ်ဟိမိၢ်နၢၤဒုကဲန့ၣ် တဲဝဲဒၣ်တၢ်လၢတၢ်ဟိမိၢ်နၢၤယၤ အအိၣ်တၢ်လီၢ်တကၠိၢ်ဂ့ၤတကၠိၢ်န့ၣ် တၢ်လီၢ်ခုၣ်တၢ်လီၢ်မၢ ဟုကယာ်ဝဲဒၣ် ဆၣ်ဖိကီၢ်ဖိ အကလုာ်ဘၣ်အကလုာ်လၢအဂၤသ့ၣ်တဖၣ်န့ၣ် ဟုကယာ်ဝဲသ့ခဲလၢာ်လီၤတဲဝဲ ပှၤဘၣ်ဒီးလၢတၢ်ဟိမိၢ်နၢၤတဒုန့ၣ် တအိၣ်လၢၤဘၣ်လီၤဒီး ဘၣ်ဒီးပှၤဆၣ်ဖိကီၢ်ဖိလၢအဂၤသ့ၣ်တဖၣ်န့ၣ် အိၣ်ဝဲတမုာ်အိၣ်ဝဲတယုၢ်လၢၤဘၣ် ခဲန့ၣ်ဘျီ တနၢ်ဟူလၢကိးသီၣ်ကိးသဲလၢၤဘၣ် ထိၣ်က့ထိၣ်ပှၤသ့ၣ်လၢတအိၣ်လၢၤဘၣ်ခဲန့ၣ် တနၢ်ဟူလၢကိးကးဘၣ် မ့ၢ်ဒ်သိးလၢခံလၢညါန့ၣ် တၢ်တဲဝဲထိၣ်က့ထိၣ်ပှၤကိးဖးညါ လီၤကူလီၤကညီ ကိးနံၤဒဲးကိးဟါဒဲးနၤ တၢ်တဲဝဲ ခဲန့ၣ်ဘျီဒီး ပှၤတၢ်အၢတၢ်သီကဲလိာ်သးမးမးလီၤ ခဲန့ၣ် ယံာ်ယံာ်ဒီး ပှၤအိၣ်ဒီးတၢ်လီၢ်ဒုးအိၣ်ဝဲတဘူၣ်အိၣ်ဝဲတကဲဒီးလၢၤဘၣ် ခဲဘျီန့ၣ် ပှၤမီၤဆိဖုကုဒီး ပှၤဒူဖိတဝီဖိသ့ၣ်တဖၣ်န့ၣ် မၤသံမၤဃုာ်ဘျီဒီး ပှၤကဘၣ်က့ၤပျီလီၤလၢလါဟီန့ၣ်လီၤ. လၢဝ့ၢ်ပူၤသ့ၣ်တဖၣ်န့ၣ် န့ၢ်လီၤလၢဝ့ၢ်န့ၣ် တဲဝဲတၢ်ပျီလီၤပျီလီၤတုၤညါလၢဝ့ၢ် ခဲန့ၣ်ဘျီဒီး ပှၤတၢ်ကီတၢ်ခဲဒ်သိးကထံၣ်ဘၣ်ဝဲ တထံၣ်ဘၣ်ဝဲလၢၤဘၣ်လီၤ. ပှၤမီၤဆိဖုကုန့ၣ် ဃုသ့ၣ်ညါဝဲဒၣ်တတီၤဘၣ်တတီၤ တတီၤဘၣ်တတီၤအံၤလီၤ. ခဲန့ၣ်ဘျီဒီး ခဲန့ၣ်ဘျီဒီး ပှၤတၢ်တဲဝဲဒၣ်လၢ က့ၤမီၤဆိဖုကုန့ၣ် က့ၤက့ၤပျီဒီးလၢလါန့ၣ် ကသးပှၤဒူဖိတဝီဖိတဲဝဲဒၣ် က့ၤလီၤပျီဒီးလၢလါပူၤ လၢဝ့ၢ်ပူၤဒီးတဲဝဲဒၣ် လၢဝ့ၢ်ဘျီဒီး လူၤဃုသ့ၣ်ညါဝဲဒၣ် ခဲန့ၣ်ဘျီန့ၣ် တၢ်န့ၣ်တဲဝဲဒၣ်ခဲကဘၣ်ခဲ အနံၣ်ခဲ 2000 န့ၣ်တဲဝဲ စးလီၤခဲအနံၣ် 2000 ဘျီဒီး ပှၤ ဒီပုၢ်ဒီဝဲၢ်မုၢ်ဂၤဖါတံၢ်သ့ၣ် ပှၤယကတဲတၢ်ဂၤမ့ၢ်ကဘၣ်ဆဲးဒီး တၢ်ဘူၣ်တၢ်ဘါတစဲးဖိဒီးမုၢ်ဖိအနါနီၤ တဲတၢ်ဒီး မ့ၢ်ကမူၤ မ့ၢ်ကမၣ်လၢသးဘံၣ်သးခါဖီခိၣ်ဒီးဝံသးစူၤလီၤနၤ ပှၤခဲန့ၣ်ဘျီဒီးတၢ်တဲဝဲ မီၤဆိဖုကုန့ၣ် ပှၤက့ၤလီၤအိၣ်ဝဲဒၣ်လၢဝ့ၢ်ပူၤဘျီဒီး ပှၤက့ၤပျးဝဲဒၣ်သီခါခံန့ၣ် အန့ၣ်ကဒီးသီခါ ဝဲဂၤတဘျီသီခါန့ၣ် အဝဲဒၣ်ကဲလီၤဒီး DKBA ခဲန့ၣ်ဒီး ပှၤဝံသးစူၤလီၤနၤ မုၢ်ဂၤဖါတံၢ်ဒီပုၢ်ဒီဝဲၢ် ပှၤယတဲတၢ်ဂၤတမ့ၢ်လၢယတဲထံဖိကီၢ်ဖိဂ့ၢ်တမ့ၢ်အမး အဝဲတၢ်ဂ့ၢ်နီၢ်ကီၢ်အဃိသတးန့ၣ် ပှၤဘၣ်တဲကဲလီၤ သီခါဒီးကဲထီၣ် DKBA ဘျီန့ၣ် ပှၤမီၤဆိဖုကုန့ၣ် ပှၤက့ၤပျးဒီးသီခါခံခဲန့ၣ်ဘျီဒီး ဒီးသံၣ်ဖိဒီးသုးဖိခဲန့ၣ်ဒီး ဘျီဒီးဘၣ်ဆၣ်လၢမီၤဆိဖုကုန့ၣ် ပှၤ အဝဲတမၤက့ၤဝဲ တၢ်အၢတၢ်သီလၢအဃုအီၣ်ဃုအီၣ်မၤသံမၤဆါဆၣ်ဖိကီၢ်ဖိ ခးသံမိၢ်ဒံၣ်မိၢ်ဒၢသ့ၣ်တဖၣ်န့ၣ် ပှၤအိၣ်ပတုာ်ဝဲခဲခဲန့ၣ်လီၤနၤနီၤ. မ့ၢ်ဘျီဒီး ဘၣ်ဆၣ်လၢအကျိပျီနီၤဒါဘုးသ့ၣ်မတၤ ဘၣ်ဆၣ်လၢ အတၢ်ဟိခိၣ်သၣ်ဃံ တၢ်ဃီၤခိၣ်သၣ်ဃံ မ့ၢ်တၢ်ခိၣ်သၣ်ဃံခဲလၢာ်ခဲဆ့န့ၣ် တဲဝဲဒၣ် လဲၤအါက့ၤဝဲလၢသီခါဖၠါန့ၣ် ခဲလၢာ်လီၤနၤ တၢ်တဲဝဲ. လဲၤအါဝဲခဲန့ၣ်ဘျီန့ၣ် ဘၣ်ဆၣ်လၢအတၢ်ဟိမိၢ်နၢၤသ့ၣ်တဖၣ်န့ၣ် အဝဲလဲၤအါက့ၤဝဲလၢသီခါဖၠါလီၤ. ပှၤတဲဝဲဒၣ်တုၤလၢမုၢ်ဆါတနံၤညါမး အတၢ်အိၣ်န့ၣ်နၤ တဲဝဲ လၢဖၠါခဲလၢာ်တီတီလၢပတဲလီၤတံၢ်တဘၣ်ယံၤဘၣ်နၤခဲန့ၣ်. တဘျီတခါန့ၣ် မီၤဆိဖုကုန့ၣ် ပျးဝဲသီခါခံန့ၣ်လီၤနၤနီၤ. ပျးဝဲပဖုသီခါခံဘျီန့ၣ် ဘၣ်ဆၣ်လၢဟးမၤတၢ်ဘူၣ်တၢ်ဘါခဲန့ၣ်ဘျီဒီး ဟးတ့ဃိတ့ဝၣ် ဘျီဒီးဟးပျံၤထီၣ်ကျူပျံၤထီၣ်ကျဲ ပျံၤလီၢ်ကျဲ ဘျီဒီးသီဖံသီခါတ့လီၢ်တိၤပျံၤလီၢ်ကျဲ ပျံၤလီၢ်ဖၠါပျံၤလီၢ်သဝီသ့ၣ်တဖၣ်န့ၣ်ဘျီဒီး ပှၤမီၤဆိဖုကုန့ၣ် ဟးမၤက့ၤတၢ်ဘူၣ်တၢ်ဘါ တနံၤဘၣ်တနံၤ တသီဘၣ်တသီဒီး အိၣ်ဝဲဒၣ်ဒီးအဖိဒိၣ်လီၢ်လံၤဒိၣ်လီၢ် အိၣ်ဝဲဒၣ် မုာ်မုာ်ခုၣ်ခုၣ်ပှဲၤဒီးတၢ်သူၣ်ဖှံသးညီန့ၣ်လီၤနၤနီၤ. ကဲ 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 ပှၤဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိသ့ၣ်ကိးဒံကိးဂၤဒဲးနၤနီၤ. မ့ၢ်ဘၣ်ဆဲးဒၣ်လၢမီၤဆိဖုဝံကုအဂ့ၢ်အကျိၤဒီး ကတၢၢ်ဝဲခဲခဲအံၤန့ၣ်လီၤနၤနီၤ. တဲဒၣ်ဒီးမ့ၢ်လီၤတူၢ်မ့ၢ်လီၤတဲာ် မ့ၢ်ကမူၤမ့ၢ်ကမၣ်လၢသီဘံၣ်သီခါအဖီခိၣ်ဒီး ပှၤယဃ့ဝံသးစူၤဘၣ်မုၢ်ဂၢ်ဖါတံၢ်ဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးလီၤနၤနီၤ. အဃိသတးန့ၣ်ဒုး မ့ၢ်ဘၣ်ဆဲးလၢတၢ်တဲတဖျၢၣ်ဒီးပှၤ မုၢ်ဂၢ်ဖါတံၢ်ဒီပုၢ်ဒီဝဲၢ်သ့ၣ်တဖၣ်နီၤ, သုကနၣ်မ့ၢ်မုာ်ယဟီဒီး သးပ့ၤနီၣ် ကိး like ကိး share ကိး subscribe သ့ၣ်တဖၣ်န့ၣ် သးပ့ၤနီၣ်ဘၣ်လၢနီတဂၤတဂ့ၤနၤနီၤ. အဃိသတးန့ၣ် ဒီပုၢ်ဒီဝဲၢ်လၢမ့ၢ်အဲၣ်ဒိးသ့ၣ်ညါအါလီၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဟဲ comment ယၤကဲတၢ်ဖီလာ်န့ၣ်သ့နၤနီၤ. အဃိသတးန့ၣ် တမံၤဂ့ၤတမံၤဂ့ၤဒုး ပတမၤယံာ်မၤနီၢ်ပသးလၢၤဘၣ်, ပကမၤကတၢၢ်က့ၤ ခဲခဲအံၤန့ၣ်လီၤနၤနီၤ. မ်နသုကမၤနၢၤအီၣ်က့ၤ ပူၤဒုၣ်ပူၤဒါ ပူၤဂ့ၤဒီးတၢ်ဆူးတၢ်ဆါ ပူၤဂ့ၤဒီးတၢ်ကမူၤတၢ်ကမၣ် 99 မံၤ ကိးဒံကိးဂၤဒဲးန့ၣ်လီၤနၤနီၤ. တၢ်ဘျုးလီၤ.